တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ ဒီးတၢ်ဘၣ်အသးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးလီၤ. တနံၤညါအံၤ ပန့ၢ်ဘၣ်ကဒီးတၢ်အခွဲး လၢပကသုးဘူးပသးဆူကစၢ်အခီၣ်ထံးမဲာ်ညါ, ဘူၣ်ထီၣ်ဘါထီၣ်ကစၢ်ယွၤ, ဒီးပကပာ်ဖှိၣ်ထီၣ်ဘၣ်ပသးလၢတၢ်သးတဖျၢၣ်ဃီ, ပကတီၤလီၤသကိးဘၣ်လၢကစၢ်အခီၣ်ထံးမဲာ်ညါ, အဃိဒီးပစံးဘျုးကစၢ်ဒိၣ်မးန့ၣ်လီၤ. ဒီးတၢ်အဆိကတၢၢ်လၢတချုးလၢပစးထီၣ်ဒံးပတၢ်ဘူၣ်ထီၣ်ဘါထီၣ်ကစၢ်ယွၤဒံးဘၣ်န့ၣ်ဒီး, ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိ, ပကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ, ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢဘူၣ်သကိးဘါသကိးယွၤ လၢတၢ်လီၢ်အယံၤသ့ၣ်တဖၣ်အိၣ်, လၢတၢ်လီၢ်အဘူးသ့ၣ်တဖၣ်အိၣ်, ဒီးလၢထံလီၢ်ကီၢ်ပူၤ ထံဆၢကီၢ်ဆၢသ့ၣ်တဖၣ်စ့ၢ်ကီးအိၣ်ဝဲဒၣ်. အဃိဒီး ပဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤကိးဂၤဒဲး, နၤလၢအဂ့ၤကိးဂၤဒဲး, ဂီၤလၢအဂ့ၤကိးဂၤဒဲး, ဒီးဟါလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢသုလိၤထူထူတီတီန့ၣ်တက့ၢ်. တနံၤညါအံၤ တၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤ, လၢတၢ်ဖံးတၢ်မၤသ့ၣ်တဖၣ်အပူၤ, သုကမ့ၢ်ပှၤသ့ၣ်တဖၣ်လၢ မၤန့ၢ်တၢ်မၤနၢၤတၢ်, ဘၣ်ဆိၣ်ဂ့ၤဆိၣ်ဝါ လၢခီဖျိအသးလၢကစၢ်ယွၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိစ့ၢ်ကီးန့ၣ်လီၤ. ကဖးထီၣ်လံာ်စီဆှံတတီၤလီၤ. မ့ၢ်ဝံၤဒီး ပကလဲၤဆူတၢ်ထုကဖၣ် ကွဲမုာ်ကစၢ်ယွၤ ဒီးပကစးထီၣ် ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢ ဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. အဂ့ၢ်ဒ်အံၤ, ယက့ၤထီၣ်ဆူယပၢ်အအိၣ်, ဒီးဖဲသုဃ့တၢ်လၢယမံၤတမံၤလၢ်လၢ်န့ၣ် ယကမၤအဝဲန့ၣ်, ဒ်သိးပၢ်အလၤကပီၤကအိၣ်ဖျါဝဲလၢဖိခွါအပူၤလီၤ. ပဘါထုကဖၣ်သကိး. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, စံးဘျုးကစၢ်ဒိၣ်မးန့ၣ်လီၤ. တၢ်အိၣ်မူတၢ်လဲၤခီဖျိခဲလၢာ်အပူၤန့ၣ်ဒီး, ပှၤလၢအဟံးပစိဆှၢပှၤ, ပှၤလၢအကတဲာ်ကတီၤန့ၢ်ပှၤကျဲန့ၣ် မ့ၢ်ဒၣ်ကစၢ်လီၤ. သးသမူအတၢ်လဲၤ တၢ်လၢအလိၤသ့ၣ်တဖၣ်, သးသမူအတၢ်လဲၤ, တၢ်လၢပကြၢးမၤဒီးပဂ့ၤမၤသ့ၣ်တဖၣ်, ပှၤလၢအဒုးသ့ၣ်ညါပှၤဒီးပှၤလၢအနဲၣ်ပှၤန့ၣ်မ့ၢ်ဒၣ်ကစၢ်လီၤ. အဃိဒီးတၢ်ဘျုးဒိၣ်မးန့ၣ်လီၤ. မ့တမ့ၢ်လၢကစၢ်ဒီးပမၤတၢ်မနုၤမးတသ့တန့ၢ်ဘၣ်. ပအၢၣ်လီၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. တနံၤညါအံၤ တကတီၢ်နၣ်ရံၣ်အံၤ ပန့ၢ်ဘၣ်ကဒီးတၢ်အခွဲး ခီဖျိလၢကစၢ်အဃိဒီးတၢ်ဘျုးလီၤ. ပၢ်ဧၢ, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ တၢ်အဆိကတၢၢ် ပကွဲမုာ်ကစၢ်လီၤ. ကစၢ်အတၢ်အိၣ်ဒီးပှၤမ့ၢ်တၢ်လၢအရ့ဒိၣ်ကတၢၢ်လီၤ. အဃိဒီးပၢ်ဧၢ, အိၣ်ဒီးပှၤတက့ၢ်. ကတိၤတၢ်ဒီးပှၤခီဖျိနကလုၢ်ကထါတၢ်မ့ၢ်တၢ်တီ, ပကသီၣ်ထီၣ်လၢပနၢ်ဟူဘၣ်ဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပျဲအသးမုၢ်စီဆှံမၤတၢ်လၢပှဲၤကိးဂၤဒဲးအပူၤစ့ၢ်ကီးန့ၣ်တက့ၢ်. ပဒိးအးလီၤစ့ၢ်ကီးစဲးဖီကဟၣ် တၢ်ပီးလီသ့ၣ်တဖၣ် ဒီးကယဲၢ်မ့ၢ်မ့ၣ်အူ line connection ဒီးတၢ်လၢကဘၣ်တၢ်သူစိကါအီၤသ့ၣ်တဖၣ် ဆူပကစၢ်အစုပူၤစ့ၢ်ကီးန့ၣ်လီၤ. ဒီးဃုာ်ဒီးပှၤလၢအမၤသကိးတၢ် လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢတကတီၢ်နၣ်ရံၣ်ခဲအံၤကိးဂၤဒဲး, ကစၢ်ဧၢ, ဟ့ၣ်လီၤအးလီၤက့ၤတၢ်ခဲလၢာ်ဆူကစၢ်အစုပူၤလီၤ. အိၣ်ဒီးပှၤ ဒီးဆိၣ်ဂ့ၤလဲၤတၢ်ဒီးပှၤ, ပၢပၢၢ်က့ၤပှၤဒ်တၢ်ဘၣ်ကစၢ်သးအသိးန့ၣ်တက့ၢ်. ပတၢ်ဂ့ၤတအိၣ်နီတမံၤဘၣ်. ထဲလၢခရံာ်အမံၤအဃိပဃ့ စံးဘျုးကစၢ်, ကွဲမုာ်ကစၢ်, အးလီၤတၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပကစံးထီၣ်ပတြၢၤသုကစၢ်ယွၤလၢထါသးဝံၣ်တယုၢ်န့ၣ်လီၤ. တသီဘၣ်တသီ လၢပစံးထီၣ်ပတြၢၤကစၢ်ယွၤအပူၤန့ၣ်ဒီး ထံၣ်ဘၣ်လၢပထါသးဝံၣ်သ့ၣ်တဖၣ် ဘူးကတၢၢ်ကဒီးအသီတဝီလံ. အဃိဒီး ပသးခုဒိၣ်မး ဒီးပစံးဘျုးဘၣ်ပှၤလၢမၤသကိးတၢ်, ဒီးတနံၤညါအံၤ ပထါသးဝံၣ်နီၣ်ဂံၢ် ကမ့ၢ်ဝဲဒၣ် 539 န့ၣ်လီၤ. 539 န့ၣ်လီၤ. တၢ်သးဝံၣ်အခိၣ်တီမ့ၢ်ဝဲဒၣ် ဃ့ပျၢ်ပှၤမုၢ်, ဃ့ပျၢ်ပှၤမုၢ်, 539, ဃ့ပျၢ်ပှၤမုၢ်, အိၣ်ဝဲဒၣ်သၢဆၢ, သးဝံၣ်သကိးကိးဆၢဒဲးန့ၣ်တက့ၢ်. ပကွဲမုာ်ဘၣ် ပသရၣ်သရၣ်မုၣ်သ့ၣ်တဖၣ် လၢပကတီခိၣ်ရိၣ်မဲသကိး ဆှၢယွၤအပှၤဂီၢ်မုၢ်လၢမုၢ်တဂီၤအံၤထါသးဝံၣ်န့ၣ်လီၤ. 539, ဃ့ပျၢ်ပှၤမုၢ်. ပစံးဘျုးဘၣ်ပခိၣ်ပနၢ် သရၣ်သရၣ်မုၣ်ကိးဒံနီၢ်ဂၤဒဲး လၢအတီခိၣ်ရိၣ်မဲ ဆှၢပှၤလၢတၢ်သးဝံၣ်မ့ၢ်ဂ့ၤ, ဃုာ်ဒီး ပုၢ်ဒ့မုၣ်ဝါ လၢအဆှၢပှၤလၢတၢ်ဒ့မ့ၢ်ဂ့ၤ, တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ် ကိးဒံနီၢ်ဂၤဒဲး လၢတၢ်မၤသကိးတၢ်လၢ တသီဘၣ်တသီ တသီဘၣ်တသီလၢထါသးဝံၣ် လၢတၢ်စံးထီၣ်ပတြၢၤ တၢ်မၤလၤကပီၤကစၢ်ယွၤအဃိန့ၣ်လီၤ. ပဖးဒိကနၣ်သကိးကစၢ်အကလုၢ်ကထါတၢ်မ့ၢ်တၢ်တီတတီၤလီၤ. ဒ်မုၢ်တဂီၤအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်တၢ်ကတိၤဒိ အဆၢဒိၣ် 27 အဆၢဖိ 1 န့ၣ်လီၤ. လံာ်တၢ်ကတိၤဒိ အဆၢဒိၣ် 27 အဆၢဖိ 1 န့ၣ်လီၤ. ပာ်ကဖိနသးလၢခဲအံၤကိာ်အဂ့ၢ်တဂ့ၤ. အဂ့ၢ်ဒ်အံၤ, တၢ်ကမၤအသးလၢတနံၤအတီၢ်ပူၤန့ၣ် နတသ့ၣ်ညါဘၣ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ်ပပုၢ်သရၣ်ယူဒံစ့န့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်အစုပူၤ လၢကဟ့ၣ်ခီဟ့ၣ်နီၤအိၣ်သကိးပှၤ လၢကစၢ်အကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. ဂီၤလၢဂ့ၤကိးဒံကိးနီၢ်ဂၤဒဲး, ဒီးဒ်န့ၣ်အသိး ပဝဲယွၤပှၤဂီၢ်မုၢ်တနီၤ, ပခိၣ်ပနၢ်သ့ၣ်တဖၣ်တနီၤ, လၢကလံၤကျါသ့ၣ်တဖၣ်, အဝဲသ့ၣ်တဖၣ်အဂီၢ်ဒုဒီး ကမ့ၢ်ဝဲဒၣ်နၤလါဂ့ၤတနီၤ, ဒီးကမ့ၢ်ဝဲဒၣ်နံၤလါဂ့ၤတနီၤလီၤ. အဃိသတးဒီး ဆၢဂ့ၤဆၢဝါလိာ်သကိးသးလၢဂီၤနံၤနၤဟါလၢဂ့ၤကိးဂၤဒဲးလီၤ. မ်ယွၤလၢအမူဝဲတဂၤ, လၢအဘျုးအဖှိၣ်လၢအဒိးဝဲယိာ်ဝဲထူဝဲတီၤဝဲ ကလီၤဘၣ်လၢ်လၢပဝဲယွၤပှၤမုၣ်ပှၤစီဆှံကိးဒံကိးနီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤလၢအဆိန့ၣ်လီၤ. သးခုဒိၣ်နီၢ်မးလီၤ. အဆိကတၢၢ်ပသးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢတနၤမုၢ်ညါအံၤ အတၢ်မံမုာ်ပုၢ်မနုၤပှၤပမံဘၣ်မုာ်မုာ်ခုၣ်ခုၣ် ပပၢၢ်ထီၣ်က့ၤလၢဂီၤ ဒီးပဝဲဒီပုၢ်ဒီဝဲၢ်တနီၤအဂီၢ်ဒုဒီး ဒီတနံၤညါ လၢတၢ်လဲၤတၢ်က့ၤတၢ်ဖံးတၢ်မၤ ပပူၤဒုၣ်ပူၤဒါနၢၤဒုၣ်နၢၤဒါ အဃိသတးဒီးအလီၢ်အိၣ်လၢပဘၣ်စံးဘျုးစံးထီၣ်ပတြၢၤပၢ်ယွၤဘျုးဖှိၣ်ဒိၣ်နီၢ်မးလီၤ. မ်ပၢ်ယွၤလၢအမူဝဲတဂၤ, မ်မံၤဘၣ်တၢ်စံးထီၣ်ပတြၢၤ ဒိးဘၣ်က့ၤတၢ်ပာ်လၤပာ်ကပီၤစိၤဃၣ်တုၤလၢတၢ်လၢတၢ်ပှဲၤန့ၣ်တက့ၢ်. လၢမုၢ်ဂီၤဒီးတနၣ်ရံၣ်အံၤ ပကဒုးသ့ၣ်နီၣ်ထီၣ်လိာ်သကိးက့ၤပသး ဒ်လံာ်စီဆှံလၢပခိၣ်သရၣ်ဖးဖျါထီၣ်တ့ၢ်ဝဲမုၢ်ကၢ်အသိးလီၤ. တၢ်ကတိၤဒိအဆၢဒိၣ် 27 အဆၢဖိ 1, ပာ်ကဖိနသးလၢခဲဂီၤကူာ်အဂီၢ် အဂ့ၤတဂ့ၤ. အဂ့ၢ်ဒ်အံၤ, တၢ်ကမၤအသးလၢတနံၤအတီၢ်ပူၤန့ၣ် နတသ့ၣ်ညါဘၣ်. ပမ့ၢ်ကွၢ်က့ၤ မုၢ်မဆါတနံၤ တၢ်အိၣ်သးတၢ်မၤအသးသ့ၣ်တဖၣ်, တၢ်လဲၤထီၣ်လဲၤထီ, ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ် အတၢ်ကူၣ်ဘၣ်ကူၣ်သ့န့ၣ်ထီဝဲဒိၣ်နီၢ်မး, တုၤဒၣ်လဲာ်လၢ ကစၢ်ယွၤန့ၣ်ဟါမၢ်ဝဲ လၢအတၢ်အိၣ်မူပူၤအိၣ်စ့ၢ်ကီးဝဲ, ဒီးတၢ်လဲၤထီၣ်လဲၤထီတၢ်ပာ်ကဖိသးသ့ၣ်တဖၣ်န့ၣ် ယံာ်ထီၣ်ယံာ်ထီၣ်ဝဲန့ၣ် လၢတၢ်ကဟဲပိာ်ထွဲထီၣ်အခံန့ၣ်မ့ၢ်ဒၣ် တၢ်ထီဒုၣ်ထီဒါလိာ်သး, တၢ်အံၣ်လိာ်ဆိးက့လိာ် တၢ်လီၤမုၢ်လီၤဖး တၢ်သံတၢ်ပှၢ်သ့ၣ်တဖၣ် ခဲအံၤပထံၣ်ဘၣ်စ့ၢ်ကီးလီၤ. တဘျီတခီၣ်ပကတဲလၢန့ဆၢၣ်တၢ်မၤအသးလီၤ. ဘၣ်ဆၣ်ပမ့ၢ်ကွၢ်က့ၤ တမ့ၢ်န့ဆၢၣ်တၢ်မၤအသးခဲလၢာ်ဘၣ်. မ့ၢ်ဒၣ်လၢပှၤကညီ ပှၤလၢအပာ်ကဖိပာ်ထီၣ်ထီ အတၢ်ကူၣ်ဘၣ်ကူၣ်သ့ထီတလၢသ့ၣ်တဖၣ် ဒုးအိၣ်ထီၣ်ဝဲဒီး တၢ်ကဲထီၣ်က့ၤအသး ဒီးပှၤဘၣ်သံ ပှၤဘၣ်လီၤမုၢ်လီၤဖးသ့ၣ်တဖၣ်အိၣ်ဝဲအါမးလီၤ. အဃိသတးဒီးလၢမုၢ်ဂီၤဒီးတနၣ်ရံၣ်အံၤ လၢလံာ်စီဆှံတီအံၤအဖီခိၣ် ယပာ်လီၤဝဲဒၣ်တၢ်ဂ့ၢ် လၢအမ့ၢ်ဝဲဒၣ် အိၣ်ဂၢၢ်ဆိးကျၢၤလၢယွၤအပူၤ, အိၣ်ဂၢၢ်ဆိးကျၢၤလၢယွၤအပူၤ. မုၢ်မဆါတနံၤအံၤ တၢ်ဆၢကတီၢ်တၢ်အိၣ်သးတၢ်မၤအသးထဲတၢ်လီၤပျံၤလီၤဖုးလီၤ. ထဲတၢ်လၢအကမၤယံၤပသးဒီးယွၤ တဘျီတခီၣ်ပသူၣ်ကဒံသးကဒံ, ပသူၣ် ပသးကဒံကဒါအိၣ်ဝဲ, ပသးဟးဂီၤအိၣ်ဝဲ, ဝဲယသ့ၣ်နီၣ်ထီၣ်က့ၤလၢတဘျီပညါတဂၤ အဝဲန့ၣ် တဘျီခါဒ်မ့ၢ်ဒၣ်ပှၤ ဘါဝဲဒၣ် အန့ၣ် တၢ်ဂီၤတၢ်ဖီၣ်လီၤ. ဘၣ်ဆၣ်က့န့ၣ် လၢတၢ်အဆီတလဲဝံၤအလီၢ်ခံန့ၣ် အဝဲန့ၣ်မ့ၢ်ပှၤတဂၤ လၢအိၣ်မူကျဲးစၢးမၤဂ့ၤကတၢၢ်လီၤ. အဝဲန့ၣ်ပလဲၤရ့လိာ်မုာ်လိာ် ပလဲၤဘူၣ်သကိးဘါသကိးယွၤဒီးအီၤ တဘျီဒီး အဝဲပာ်ဖျါထီၣ်တၢ်ထုကဖၣ်အဂ့ၢ် တၢ်ဆၢကတီၢ်တၢ်အိၣ်သး တၢ်မၤသးခဲအံၤန့ၣ် ပဘၣ်အိၣ်ယံၤလိာ်ပသး, ပဘၣ်အိၣ်ယံၤလိာ်ပသးဒီးပဟံၣ်ဖိဃီဖိ, ပဒိၣ်ဖိထၢဖိ, ပဒီပုၢ်ဒီဝဲၢ်သ့ၣ်တဖၣ်. အဃိသတးဒီးသးတဲအီၤ, ပမ့ၢ်အိၣ်ယံၤလိာ်ပသးဘၣ်ဆၣ် ပသးသုတယံၤဒီးယွၤတဂ့ၤ. သးယမၤန့ၢ်ဘၣ်တၢ်မၤလိဒိၣ်နီၢ်မးလီၤ. တၢ်ဆၢကတီၢ်ခဲအံၤ ပကဘၣ်အိၣ်ဂၤပူၤဂၤလိာ် အလီၢ်အိၣ်ဝဲတဘျီတခီၣ် လီၤဆီဒၣ်တၢ်ပဝဲလၢအမ့ၢ်သူၣ်ဘီၣ်သးစၢ်သ့ၣ်တဖၣ်, ပကဘၣ်အိၣ်ယံၤဒီးပဟံၣ်ဖိဃီဖိ, လၢတၢ်ကူၣ်ဘၣ်ကူၣ်သ့အဖီခိၣ်မ့ၢ်ဂ့ၤ, လၢသးသမူတၢ်အိၣ်မူခါဆူမဲာ်ညါအဂီၢ်မ့ၢ်ဂ့ၤ, ပကဘၣ်အိၣ်ယံၤဒီးပဟံၣ်ဖိဃီဖိဒိၣ်ဖိထၢဖိ. အဃိသတးဒီး ဖဲလၢပအိၣ်ယံၤလိာ်ပသးဆၢကတီၢ်, ပသးသုတယံၤဒီးယွၤတဂ့ၤ. ဒီးမ့မ့ၢ်လၢအညါသီတဂၤ, အဝဲစ့ၢ်ကီးမ့ၢ်ဒ်န့ၣ်အသိးလီၤ. မ့ၢ်ဒၣ်ပှၤ ဘါတၢ်ဂီၤတၢ်ဖီၣ်ဒီးအဟဲက့ၤ နုာ်က့ၤဆူ ဟဲက့ၤဒိးဘျၢစူၢ်က့ၤနာ်က့ၤခရံာ်, ဒီးအဝဲဒၣ်ပာ်ဖျါထီၣ်တၢ်ထုကဖၣ်အဂ့ၢ်, ဒီးယမၤန့ၢ်ဘၣ်ဒီးတၢ်မၤလိ, ပတဲဝဲဒၣ် လၢသးတၢ်အိၣ်မူပူၤန့ၣ် တၢ်မ့ၢ်လီၤမၢ်ကလီၤမၢ်ဒၣ်ဝဲ, တၢ်မ့ၢ်တၢ်စုလီၢ်ခီၣ်ခိၣ်ဂ့ၤ, တၢ်မနုၤမနုၤဂ့ၤ, မ့ၢ်လီၤမၢ်ခဲလၢာ်သနာ်က့န့ၣ် ကလီၤမၢ်ဒၣ်ဝဲ, လိၣ်လၢယွၤသုတလီၤမၢ်လၢယတၢ်အိၣ်မူပူၤတဂ့ၤလီၤ. ယွၤမုၢ်တလီၤမၢ်န့ၣ် လၢသးဂီၤန့ၣ် တၢ်လၢတၢ်ပှဲၤလီၤ. အဃိသတးဒီး ပညါခံဂၤအံၤ အတၢ်အိၣ်မူဖီခိၣ်န့ၣ် လၢတၢ်စံးတၢ်ကတိၤဖီခိၣ်န့ၣ် ယမၤန့ၢ်ဘၣ်စ့ၢ်ကီး တၢ်မၤလိလၢအဝဲသ့ၣ်တဖၣ် အိၣ်ဂၢၢ်ဆိးကျၢၤလၢယွၤအပူၤလီၤ. ပမ့ၢ်ကွၢ်က့ၤ ယိၤဘးအဆၢဒိၣ် 22 အဆၢဖိ 21, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ပသ့ၣ်ညါဘၣ်လီၤ. ကိးမုၢ်နံၤပတၢ်အိၣ်မူ ပမ့ၢ်အိၣ်မူရ့ဒီးယွၤန့ၣ် မုၣ်ကီၤလံၢ်ဟဲမၤဘူၣ်ပှၤတဘူၣ်ဘၣ်. ပမ့ၢ်သးစၢၢ်ဆၢဒီးကစၢ်ယွၤန့ၣ် ပတၢ်အိၣ်မူန့ၣ်ကမ့ၢ်ပှၤလၢ တၢ်အိၣ်မူလၢအလၢပှဲၤ, တၢ်အိၣ်မူလၢအဘၣ်ဆိၣ်ဂ့ၤလီၤ. အဃိသတးဒီးတၢ်နီၤဖးဖိခံဘီလီၤ. တၢ်နီၤဖးတၢတဘီ လၢအမ့ၢ် ကဒံကဒါတဂ့ၤ, တၢ်လၢတၢ်သးကဒံကဒါန့ၣ် လီၤပျံၤဒိၣ်နီၢ်မးလီၤ. ယနီၢ်ကစၢ်ဒၣ်ယဲစ့ၢ်ကီး တဘျီတခီၣ်ယသးကဒံကဒါထီၣ်, ဒီးပမ့ၢ်ဆိကမိၣ်က့ၤ မ့ၢ်တၢ်လီၤပျံၤဒိၣ်မးလီၤ. ဘၣ်ဆၣ်က့န့ၣ် မ့ၢ်လၢပၢ်ယွၤအတၢ်ဆိၣ်ဂ့ၤ ပၢ်ယွၤအတၢ်ကဟုကယာ်ပှၤအဃိသတးဒီး ပလဲၤခီဖျိ ပလဲၤခီဖျိန့ၣ်လီၤ. လၢညါန့ၣ် ပအိၣ်လၢသဝီခါန့ၣ် ပသိလ့ၣ်န့ၣ် ပှၤဆှၢပှၤဆါ, ဒီးပဘၣ်တဘျီတခီၣ်ဒီးပတဲဘၣ်စ့ၢ်ကီး ပှၤလၢသးသမူယူာ်ထီၣ်ကွံာ်သ့ၣ်တဖၣ်, ဒီးဘၣ်တနၤ လၢမုၢ်ဂီၤန့ၣ် ယဟးဆှၢပှၤဆါ ဘီဒုလၢဖးဖီမုၢ်အဆၢကတီၢ် ပတံၤသရၣ်လီၢ် ပတံၤသရၣ်ဝါသ့ၣ်တဖၣ် ဆဲးလီၤယၤဖိ, ဒီးပကလဲၤဆှၢပှၤမိၢ်ဒၢတဂၤ, ဒီးပလဲၤဆှၢဝံၤ လၢမိၢ်တၢ်ဆါဟံၣ်, ဟဲက့ၤတုၤ ယဟးဆှၢပာ်က့ၤယ တံၤသ့ၣ်တဖၣ်တဂၤတဂၤ ဟံၣ်ဖိဃီဖိသ့ၣ်တဖၣ်တဂၤတဂၤဝံၤ ဒီးမုၢ်တဝါဒံး ဘၣ် 4 နၣ်ရံၣ် ဖဲန့ၣ်အဆၢကတီၢ် ဘီယဘၣ်ဟဲက့ၤဒိးက့ၤကါတဂၤ, ဘီတၢခံသၢန့ၣ် ယသးကဒံကဒါထီၣ် ယပျံၤထီၣ်တၢ်, ဘီယတံၤသရၣ်လီၢ်န့ၣ် တဲဝဲဒၣ် မ့ၣ်အူကီးတ့ၢ်သး နက့ၤဒိးကါတဂၤမ့ၢ်တဘူၣ်, တၢ်မုၢ်အခီန့ၣ် ပတဲာ်ဃာ်ပှၤသံသိးဒီး မုၢ်နၤခီဘီပကဘၣ်ဒိးက့ၤကါတဂၤန့ၣ် ပပျံၤတၢ် ဘၣ်ဒီးယအိးထီၣ် မ့ၣ်အူ လၢကါမ့ၣ်အူခဲလၢာ်, ဘၣ်ယမီပသံကါလၢသဝီပူၤန့ၣ်, ကဲဒီးမုၢ်တဝါဒံးဘၣ်သိးဒီးပှၤတလဲၤတက့ၢ်ဒံးဘၣ်, ယမီကါလၢအကါလီၤ. ဒီးပမ့ၢ်က့ၤဆိကမိၣ်က့ၤလီၤပျံၤ, တၢ်သးကဒံကဒါန့ၣ် တဘျီတခီၣ်န့ၣ် ကဆှၢပှၤလၢတၢ်ဟးဂူာ်အဂီၢ်, ပသးသမူ တုၤဒၣ်လဲာ်လၢပသးသမူကဟးထီၣ်န့ၣ် အကတီၢ်န့ၣ်အိၣ်ဝဲ ဒီးပမ့ၢ်ကွၢ်က့ၤ တဘျီဘၣ်တဘျီ ပမ့ၢ်လဲၤဆှၢ ပှၤသူၣ်တဂၢၢ်သးတကျၢၤ, ပှၤသးကဒံကဒါလၢတၢ်ဆါဟံၣ် လၢယွၤသးယံၤန့ၣ် လီၤပျံၤဒိၣ်နီၢ်မးလီၤ. အဝဲသ့ၣ်တဖၣ်တသ့ၣ်ညါတၢ်မနုၤမးဘၣ်. လၢအသးဆှၢအီၤတဘိန့ၣ် အဝဲန့ၣ် မၤဝဲတုၤအန့ၣ်လီၤ. သးတၢ်သးကဒံကဒါန့ၣ် တမ့ၢ်တၢ်လၢအဂ့ၤဘၣ်. တဘျီ သဝီအိၣ်ဝဲတဖျၢၣ်, ဟံၣ်ဖိဃီဖိအိၣ်ဝဲတဒူၣ်, အဝဲသ့ၣ်တဖၣ်န့ၣ် ကမၤဝဲဒၣ် တၢ်ဘူၣ်တၢ်ဘါမး, တၢ်ဘူၣ်တၢ်ဘါအဃိသတးဒီး ကွဲဝဲဒၣ်အသီခါတဂၤ လၢတၢ်ကဟဲစံၣ်တဲၤတဲလီၤန့ၢ်အီၤ, အဝဲသ့ၣ်တဖၣ်ကစၢ်ယွၤအဂ့ၢ်အကျိၤလီၤ. ဒီးတၢ်ဆၢကတီၢ်ဘၣ်ဒီးပှၤလဲၤပာ်ဖှိၣ်ထီၣ်သကိးသး, ဒီးလၢအကျါန့ၣ် ပှၤဒီမါဝၤအိၣ်ဝဲခံဂၤ, ပှၤဒီမါဝၤခံဂၤန့ၣ် အမါတဂၤန့ၣ် ကမ့ၢ်ဝဲဒၣ်တၢ်ဖံးတၢ်မၤကအါသု, အဃိသတးတဲဝဲဒၣ်, ယဝၤဧၢ, လဲၤကနၣ်တၢ်ဟီသရၣ်, လဲၤဘူၣ်ဘါယွၤ, သးဒုဒီးလၢတၢ်ဖံးတၢ်မၤအဃိသတးဒီးသးကအိၣ်တ့ၢ်လၢဒၢး တၢ်ဆၢကတီၢ်ဘၣ်ဒီးတၢ်ဟီသရၣ်စးထီၣ်လီၤ. ဝံၤဒီးအဝၤဟဲက့ၤတုၤလၢဟံၣ်, ဒီးအမါတဲဝဲဒၣ်, ယဝၤဧၢ, တနံၤညါအံၤနလဲၤဘါယွၤဒီး စီၤသီဟီသရၣ်တၢ်မနုၤလဲၣ်. ဘၣ်ဝဲအိၣ်ဝဲတတီၤ ဝဲတဲဝဲ, ဝံသးစူၤလီၤ, သးတိၢ်တန့ၢ်ဘၣ်. သးတလိၣ်ဘၣ်ဒီး တဲသးကလဲၤကးသံကွၢ်န့ၢ်နၤလၢဟံၣ်ကစၢ်, အဝဲဒ်ဒီး မ့ၢ်လၢအသုးကျဲၤဃာ်တၢ်လီၤတံၢ်လီၤဆဲး, ဒီးလၢကဒိးန့ၢ်ဘၣ်ဝဲဒၣ်တၢ်ဂံၢ်တၢ်ဘါအဂီၢ်အဃိသတးဒီး အဝဲကွဲတၢ်, ကွဲဘါယွၤအဃိသတးဒီး သးကလဲၤစးသံကွၢ်န့ၢ်နၤ, မ့ၢ်ဝံၤဒီးသးကဟဲက့ၤတဲပၠးနၤ. အဝဲလဲၤလၢဟံၣ်ကစၢ်အအိၣ်, တဲဝဲဒီပုၢ်ဝဲၢ်ဧၢ, တနံၤညါအံၤဒီး နဘူၣ်ဘါယွၤအဃိသတးဒီး သးနာ်လၢ နကမၤန့ၢ်တၢ်အါမးလီၤ. လၢသီခါတဂၤဟီသရၣ်အဖီခိၣ်, သးက့ၤလၢဒၢးဒီးသးမါစးသံကွၢ်သး, သးတိၢ်တန့ၢ်ဘၣ်အဃိသတး သးဟဲစးသံကွၢ်နၤ. ဒီးဟံၣ်ကစၢ်တဂၤန့ၣ်တဲဝဲဒၣ်, ဝံသးစူၤလီၤ. တဂီၤညါအံၤ သးကတဲာ်ကတီၤဒၣ်တၢ်လၢ ပှၤဂီၢ်မုၢ်လၢကအိၣ်ဒၣ်အဂၤ 50 အဂီၢ်လီၤ. ဘၣ်ဆၣ်သနာ်က့န့ၣ် ပှၤဂီၢ်မုၢ်ဟဲအါတလၢအဃိသတးဒီး သး သးကဒံကဒါသးသူၣ်ဒံဝ့ၤသးဒံဝီၤအဃိသတးဒီး သးဟးသုးကျဲၤထီၣ်သုးကျဲၤလီၤတၢ်အီၣ်တၢ်အီသ့ၣ်တဖၣ် ဒီးသးတိၢ်သီခါဟီသရၣ်တန့ၢ်တၢ်နီတမံၤဘၣ်. မ့ၢ်တိၢ်မ့ၢ်တန့ၢ်ဒီးတၢ်ဘျုးလီၤ. ဘၣ်ဝဲဆိကမိၣ်ဝဲကဟဲက့ၤလၢဒၢးဒီးကယၤဝဲကီ, ဝဲစဲးလဲၤကဒီးလီၤ. တဲဝဲသးဘၣ်လဲၤသးသံကွၢ် ကလဲၤသးသံကွၢ်ဒၣ်ရဲၣ်လၢသီခါအိၣ်ဝဲဒီး ဂၤတၢ်အစ့ကတပျ့ၤဘၣ်အဃိသတးဒီး လဲၤကးသံကွၢ်ဒီးလၢပှၤပိာ်သီခါခံတဂၤ အတဂၤကၠံတဂၤန့ၣ် ဒီးဝဲလဲၤ တဲဝဲဒီပုၢ်ဝဲၢ်ဧၢ, တဂီၤညါအံၤ ပလဲၤဘါသကိးယွၤမး မုၢ်ဒိၣ်မးလီၤ. မၤသးက့န့ၣ် ယက့ၤလၢဒၢးန့ၣ် ယမၤသးသံကွၢ်ယၤ သီသီဟီသရၣ်တၢ်မနုၤလဲၣ် သးတိၢ်တန့ၢ်ဘၣ်. အဃိသတးဒီးလၢနဲနၤဒုဒီး နပိာ်သီသီခံ ဘူးဘူးတံၢ်တံၢ်အဃိသတးဒီး တဲပျးသး, တဲဝဲသးစ့ၢ်ကီး တဂီၤညါအံၤမး သးတၢ်ဆိကမိၣ်အါ ကိးဘျီဒဲးန့ၣ် ပှၤပာ်လီၤန့ၢ်သီခါလၢတကွံအမံလီၤ. တဘျီညါအံၤ ပာ်လီၤန့ၢ်ဝဲလၢတကွံအသံသိအဃိသတးဒီး သးဆိကမိၣ်တၢ်တဘၣ်ဘၣ် သးကဘၣ်ဒုးအီၣ်သးသီခါလၢတကွံအသံသိဧါ, မ့တမ့ၢ်ဘၣ်ဒီး သးဘၣ်ပာ်မံမ့ၢ်ဝံၤမးဒီး သးကဘၣ်ဒုးအီၣ်ဧါ. ပမ့ၢ်ကွၢ်က့ၤတၢ်ဒိဝဲအံၤ တၢ်သးကဒံကဒါ တၢ်ဆိကမိၣ်အါသ့ၣ်တဖၣ် တဘျီတခီၣ်န့ၣ် ဒုးကဲထီၣ်စ့ၢ်ကီးပှၤတၢ်ကီတၢ်ခဲ, တဘျီတခီၣ်န့ၣ် ဒုးကဲထီၣ်ပှၤစ့ၢ်ကီးတၢ်မဲာ်ဆှးသ့ၣ်တဖၣ် အလီၢ်အိၣ်ဝဲစ့ၢ်ကီးလီၤ. မ့ၢ်ပမ့ၢ်ကွၢ်က့ၤလၢလံာ်စီဆှံအပူၤ ဖဲလၢ 1 စီၤပၤ အဆၢဒိၣ် 17 အပူၤ တၢ်ယီၤဃ့အဂ့ၢ်လီၤ. ဝံအ့လံယၤ ဒီးမုၣ်ကမဲလၢစၤရဖးသးအဂ့ၢ်လီၤ. ပကထံၣ်ဘၣ်တၢ်ယီၤဃ့အဆၢကတီၢ် ပကထံၣ်ဘၣ်လၢမုၣ်ကမဲလၢစၤရဖးသးတဂၤန့ၣ် အဝဲန့ၣ် မ့ၢ်ပှၤလၢအသ့ၣ်ညါယွၤ အိၣ်ဂၢၢ်ဆိးကျၢၤလၢယွၤအပူၤ, တၢ်ကီတၢ်ခဲဟဲတုၤအိၣ်အီၤဒိၣ်ဒိၣ်မုၢ်မုၢ်လီၤ. တၢ်အီၣ်အိၣ်တ့ၢ်ကဒါထဲတစဲးဖိလီၤ. ကိၣ်ကမူၣ်ဖိတစဲးဒီးသိဖိတနီတၢၤလီၤ. ဘၣ်ဆၣ်က့န့ၣ် ကစၢ်ယွၤအဝံဝံလံယၤ ဟဲလၢအအိၣ်ဒီးဃ့အီၣ်တၢ်, မ့ၢ်ဂ့ၢ်ဒ်လဲၣ် ကစၢ်ယွၤသုးကျဲၤရဲၣ်ကျဲၤဃာ်တၢ်ခဲလၢာ်လီၤ. အဝဲဟဲတုၤဒီး ပသ့ၣ်ညါဘၣ်စ့ၢ်ကီး လၢမုၣ်ကမဲလၢစၤရဖးသး မၤဆိတၢ်လၢယွၤအဂီၢ် အိၣ်ဂၢၢ်ဆိးကျၢၤလၢယွၤအပူၤအဃိသတးဒီး တၢ်ယီၤဃ့ကဟဲဒၣ်ဝဲထဲလဲၣ်ထဲလဲၣ်, ကစၢ်ယွၤဆိၣ်ဂ့ၤတ့ၢ်အီၤလီၤ. ကစၢ်ယွၤတဲဃာ်တၢ်ဒီးအီၤလီၤ. တုၤလၢတၢ်ဟဲဆူန့ၣ် နကိၣ်ကမူၣ်အဝဲအံၤဒီးနသိဖိဝဲတလၢာ်ဘၣ်, မ့ၢ်ဝဲတီဝဲလီၤ. အဃိသတးဒီး ပဝဲလၢမ့ၢ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး အလီၢ်အိၣ်စ့ၢ်ကီးလၢ ပကအိၣ်ဂၢၢ်ဆိးကျၢၤ လၢယွၤအပူၤ, ပသုတကဒံကဒါတဂ့ၤ. တၢ်ဆၢကတီၢ်ခဲအံၤန့ၣ် ပဝဲလၢမ့ၢ်သူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, သူၣ်ခုသးပှၢ်သ့ၣ်တဖၣ်မ့ၢ်ဂ့ၤ, ဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်သးတၢ်မၤသးသ့ၣ်တဖၣ်, တဘျီတခီၣ်ပသးကဒံကဒါ ထီဘိတဘိယူၢ်ဃီလီၤ. အဃိသတးဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ဂၢၢ်ဆိးကျၢၤလၢယွၤအပူၤ, ဒ်န့ၣ်အသိး ပမ့ၢ်ကွၢ်ကဒီးဖဲလံာ်မၤတံၤအဆၢဒိၣ် 14 အဆၢဖိ 22 ဒီးဆူညါန့ၣ် စီၤပ့းတရူး အဝဲန့ၣ် စီၤပ့းတရူး ဒီးတံၤသကိးသ့ၣ်တဖၣ် ဒီးကဘီအဆၢကတီၢ် ဒီးထံၣ်ဝဲဒၣ်ကစၢ်ခရံာ်ဟးလၢထံဖံးခိၣ်, ဒီးအဝဲသ့ၣ်တဖၣ်ဆိကမိၣ်ဝဲလၢတၢ်တဃာ်လီၤ. ဘၣ်ဆၣ်က့န့ၣ် ကစၢ်ခရံာ်တဲဝဲမ့ၢ်ယၤလီၤ, ပျံၤတၢ်တဂ့ၤ. ဒီးပကထံၣ်ဘၣ် စီၤပ့းတရူးဝဲ တဲဝဲဒၣ် မ့မ့ၢ်နၤဒီး တၢ်ကလဲၤဆူနအိၣ် သ့လီၤ, ကစၢ်ခရံာ်တဲဝဲ, ဒီးအဝဲခးလီၤဒီးကွၢ်တၢ်ဆူကစၢ်ခရံာ်အအိၣ်, ဒီးလဲၤဝဲလီၤ. ဘၣ်ဆၣ်အဝဲကွၢ်က့ၤလၢကပိာ်ကပၤ, ဒီးထံၣ်ဘၣ်ဝဲဒၣ် လပီကလံၤမုၢ်သ့ၣ်တဖၣ် ဟဲတလုာ်ထီၣ်သးဝဲဃီဒီး အဝဲသးကဒံကဒါထီၣ် သးဒီးလီၤဘျၢကွံာ်ဝဲလီၤ. ဘၣ်ဆၣ် ကစၢ်ခရံာ်မၤစၢၤအီၤ, ကစၢ်ခရံာ်ယူထီၣ်က့ၤအီၤအဃိသတးဒီး ပူၤဒုၣ်ပူၤဒါ ပူၤဖျဲးလၢတၢ်သံလီၤ. ကစၢ်ခရံာ်မ့ၢ်တမၤစၢၤအီၤဒီး ကလီၤဘျၢကွံာ်ဒီးကသံဝဲ အဃိသတးဒီး ကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဂၢၢ်ဆိးကျၢၤလၢယွၤအပူၤ, ပမ့ၢ်အိၣ်ဂၢၢ်ဆိးကျၢၤလၢယွၤအပူၤန့ၣ် ပကမ့ၢ်ပှၤလၢအမၤနၢၤတၢ်လီၤ. တၢ်နီၤဖးခံဘီတဘီ လၢအမ့ၢ်ဝဲဒၣ် သးဟးဂီၤတဂ့ၤ. တၢ်လၢတၢ်သးဟးဂီၤန့ၣ် မ့ၢ်တၢ်လၢအလီၤပျံၤကတၢၢ်လီၤ. တၢ်လၢအကီခဲကတၢၢ် ပှၤကူၣ်ဘၣ်ကူၣ်သ့တဂၤတဲဝဲဒၣ် တၢ်လၢတၢ်သးဟးဂီၤန့ၣ် လီၤပျံၤဒိၣ်မးလီၤ. တဘျီပဒီပုၢ်ဝဲၢ်တဂၤ အဝဲန့ၣ် အကစီၣ်ဖိသံ, ကစီၣ်ဖိသံဒီး သးတမုာ်ဘၣ်. ပမ့ၢ်ကွၢ်က့ၤ ကအိၣ်ဂၢၢ်ဆိးကျၢၤလၢယွၤအပူၤဧါ တအိၣ်ဂၢၢ်ဆိးကျၢၤလၢယွၤအပူၤဧါန့ၣ် ပမ့ၢ်ဆိကမိၣ်န့ၣ် ပသ့ၣ်ညါလီၤ. အဝဲန့ၣ် အဲၣ်အကစီၣ်ဖိ ဒီးပသ့ၣ်ညါဘၣ်စ့ၢ်ကီးလၢမ့ၢ်လီၤ. တၢ်စုလီၢ်ခီၣ်ခိၣ်လၢအအိၣ်ဒီးနၤဒ်ဒီး တစဲးတမှဲၤဒ်ဒီး နဘၣ်ကဟုကယာ် နဘၣ်ပၢအီၤ နဘၣ်အဲၣ်အီၤ ဘၣ်ဆၣ်က့န့ၣ် မုၢ်အါတလၢဒ်ဒီးတဂ့ၤဘၣ်. ဒီးကစီၣ်ဖိသံဒီးသူၣ်ဘၣ်ဒိသးဘၣ်ဒိ, ဒီးအဝဲတဲထီတဲလီၤတၢ်, တဲဝဲဒၣ် သးမုၢ်တအိၣ်လၢအလီၢ်ခံန့ၣ် ပျၢ်ဘၣ်သးတၢ်ကမၣ်, အဝဲပကထံၣ်ဘၣ်လၢအသးန့ၣ်တုၤဒၣ်လၢကစီၣ်ဖိတဒုအိၣ်လီၤ. အသးန့ၣ်လၢတၢ်မၤကွၢ်ဆၢကတီၢ်န့ၣ် တၢ်မၤကွၢ်ဆၢကတီၢ်န့ၣ် ကဘၣ်ဒိၣ်ထီၣ်ယိာ်ထီၣ်ဆူၣ်ထီၣ်လၢ တၢ်ရ့ဒီးယွၤ, တၢ်ဟံးန့ၢ်သးဂံၢ်ဘါလၢယွၤန့ၣ် အဝဲန့ၣ်တမၤဝဲဘၣ်. အဝဲန့ၣ်ဆိကမိၣ်ဒၣ်တၢ်လၢဟီၣ်ခိၣ်လီၤ. အဃိသတးဒီး လၢပတၢ်အိၣ်မူပူၤ တၢ်သးဟးဂီၤန့ၣ်သုတအိၣ်လၢပပူၤတဂ့ၤ. ပမ့ၢ်ကွၢ်က့ၤဖဲလံာ် 1 မိၤၡ့အပူၤ ပကထံၣ်ဘၣ်စီၤမိၤၡ့ ယွၤဃုထၢထီၣ်အီၤ လၢကဘၣ်လဲၤထုးထီၣ်က့ၤပှၤအံၣ်စရ့လးသ့ၣ်တဖၣ်လၢကီၢ်အဲၤကူပတူးပူၤ, ဒီးဘၣ်လဲၤခီဖျိဝဲဒၣ်တၢ်ကီတၢ်ခဲသ့ၣ်တဖၣ် တတီၤဘၣ်တတီၤ တဆီဘၣ်တဆီ, ပှၤဂီၢ်မုၢ်သ့ၣ်တဖၣ်ကဒူးကဒ့ၣ်တၢ်, ပမ့ၢ်ဆိကမိၣ်အီၤဒီး မ့ၢ်လီၤ. ပှၤဂီၢ်မုၢ်အါထဲန့ၣ်န့ၣ်န့ၣ် ကြၢးလၢစီၤမိၤၡ့န့ၣ် ကဘၣ်သးဟးဂီၤလီၤ. ဘၣ်ဆၣ်က့န့ၣ် စီၤမိၤၡ့အဝဲန့ၣ် တသးဟးဂီၤဘၣ်. အဝဲန့ၣ် ထီဘိတဘိယူၢ်ဃီန့ၣ် ဃ့တၢ်ဟ့ၣ်ကူၣ်လၢယွၤထီဘိလီၤ. အဃိသတးဒီးပကထံၣ်ဘၣ်လၢစီၤမိၤၡ့အတၢ်အိၣ်မူပူၤစ့ၢ်ကီး ပမၤန့ၢ်ဘၣ်တၢ်ဘၣ်လိဒိၣ်နီၢ်မးလီၤ. ဒ်န့ၣ်အသိး စီၤယိၤဘးအတၢ်အိၣ်မူစ့ၢ်ကီး ဘၣ်လဲၤခီဖျိဝဲဒၣ် တၢ်အိၣ်မူ တၢ်လဲၤခီဖျိလၢ အဒိၣ်ဝဲယိာ်ဝဲလီၤ. မုၢ်ကန့ၣ် ကစီၣ်ဖိတဒုလီၤ. နးဒိၣ်မးလီၤ. ဘၣ်ဆၣ်က့န့ၣ် ခဲအံၤ စီၤယိၤဘးတၢ်အိၣ်မူ တၢ်ဖိတၢ်လံၤလၢအအိၣ်ဒီးအီၤ ဟံၣ်ဖိဃီဖိလၢအဖိလံၤလၢအအိၣ်ဒီးအီၤန့ၣ် လီၤမၢ်ခဲလၢာ်လီၤ. ဘၣ်ဆၣ်က့န့ၣ် စီၤယိၤဘး တပာ်ဒ့ၣ်ပာ်ကမၣ်ယွၤဘၣ်. အမၤဒၣ်လဲာ် တဲအီၤလၢ စိာ်နယွၤဒီးသံ ဘၣ်ဆၣ်က့န့ၣ် အဝဲတဲဆၢက့ၤတၢ်လၢ နကတိၤတၢ်ဒ်ပှၤဟးဂီၤဖိအသိး, အဝဲန့ၣ်တပာ်တစိာ်ယွၤဒီးတသံဘၣ်. အဝဲန့ၣ် လဲၤခီဖျိမၤနၢၤ ကွၢ်ဆၢၣ်မဲာ်ဝဲဒူဒူလီၤ. မ့ၢ်ဂ့ၢ်ဒ်လဲၣ် အဝဲသ့ၣ်ညါဝဲဒၣ်ယွၤလၢ သးဘါအီၤတဂၤန့ၣ် မ့ၢ်ယွၤလၢအသ့တၢ်လၢာ်, တၢ်ခီၣ်ထံးဒီးတၢ်ကတၢၢ်အိၣ်လၢအစုပူၤ, ပသးသမူအစုတၢ်ဘၣ်တၢ်စု, တၢ်စုတၢ်ဘၣ်တ့လၢအအိၣ်လၢဟီၣ်ခိၣ်တဘ့ၣ်ညါမ့ၢ်ပှဲၤန့ၣ် အဝဲအိၣ်ဒၣ်လၢအစုပူၤခဲလၢာ်အဃိသတးဒီး အဝဲတူၢ်လိာ်ဝဲန့ၣ် တူၢ်လိာ်ဝဲသ့လီၤ. လၢတၢ်အိၣ်မူပူၤအသးတဟးဂီၤဘၣ်. အဃိသတးဒီးပကထံၣ်ဘၣ်က့ၤလၢခံန့ၣ် တၢ်ဆိၣ်ဂ့ၤ အါဒိၣ်န့ၢ်ဒံးအလီၢ်န့ၣ် အဝဲဒိးန့ၢ်ဘၣ်က့ၤဝဲလီၤ. အဃိသတးဒီးလၢပတၢ်အိၣ်မူပူၤ လီၤဆီဒၣ်တၢ်ပဝဲလၢမုၢ်သူၣ်ဘီၣ်သးစၢ်သ့ၣ်တဖၣ် ပတၢ်အိၣ်မူပူၤခဲဒုဒီး ပကဖံးလိမၤဒိးတၢ်အါဒၣ်တက့ၢ်, ဒီးတနီၤဒီးကဘၣ်လဲၤခီဖျိဝဲဒၣ် ဘၣ်အိၣ်ယံၤဒီးမိၢ်ပၢ်ဒီပုၢ်ဒီဝဲၢ်လၢတၢ်ဖံးတၢ်မၤအပူၤ, ဒီးလၢဒီပုၢ်ဒီဝဲၢ်လၢဘၣ်လဲၤဘၣ်က့ၤဘၣ်ဖံးဘၣ်မၤ, ဘၣ်ဖံးဘၣ်မၤတၢ်သ့ၣ်တဖၣ် ကိးမုၢ်နံၤကိးဆၢကိးကတီၢ် ပကအိၣ်ဂၢၢ်ဆိးကျၢၤလၢယွၤအပူၤ, ပသုတကဒံကဒါလၢပတၢ်လဲၤခီဖျိအဖီခိၣ်တဂ့ၤ, ပသုတဟးဂီၤတဂ့ၤ လၢပတၢ်လဲၤခီဖျိအဖီခိၣ်တဂ့ၤ, ပတၢ်လဲၤခီဖျိအဖီခိၣ်န့ၣ် ပသးသုတဟးဂီၤတဂ့ၤ, မ့မ့ၢ်တခီန့ၣ် ထီဘိတဘိယူၢ်ဃီန့ၣ် ပကပာ်ဒိၣ်ယွၤ, ပကအဲၣ်ယွၤပျံၤယွၤ ပမ့ၢ်ကွၢ်က့ၤ တဘျီတခီၣ် ပနၢ်ဟူဘၣ်စ့ၢ်ကီးလီၤ. သူၣ်ဘီၣ်သးစၢ်သ့ၣ်တဖၣ် အတၢ်အဲၣ်တီပာ်တီၢ်အီၤ, ဒီးမၤသံလိာ်သးအိၣ်စ့ၢ်ကီးဝဲ, ဒီးကဖျီသးဆၢသၢကံန့ၣ် သံတဂၤဝံၤဒီး အသးတမုာ်ဘၣ်. အဃိသတးဒီးအဝဲသ့ၣ်တဖၣ် မၤသံလီၤကွံာ်အသးခံဂၤလၢာ်, ပိာ်ထီၣ်လီၤအခံ. ပမ့ၢ်ကွၢ်က့ၤတဘိကျဲဒုဒီး မ့ၢ်တၢ်အဲၣ်တၢ်ကွံသူၣ်တီသးတီလိာ်သး, ဘၣ်ဆၣ်က့တဘိဒုဒီး မ့ၢ်စ့ၢ်ကီးတၢ်လၢအမၤတမုာ်ပသးဒီး မ့ၢ်စ့ၢ်ကီးတၢ်လၢအတဂ့ၤ, လုၢ်လၢ်လၢအတဂ့ၤတခါစ့ၢ်ကီး. အဃိသတးဒီး မုၢ်မဆါတနံၤပတၢ်အိၣ်မူ လၢပဘၣ်အိၣ်မူတၢ်မၤအသးသ့ၣ်တဖၣ်အကျါ, ပကဘၣ်မ့ၢ်ပှၤသ့ၣ်တဖၣ်လၢအစီၣ်မဲာ်စီၣ်နါ, အိၣ်မံခ့မံသပ့ၤတသ့ဘၣ်. ပ ကဘၣ်မ့ၢ်ပှၤသ့ၣ်တဖၣ်လၢအအိၣ်ဝဲဆိးကျၢၤ အန့ၣ်ဘၣ်နီၣ် ပကမ့ၢ်ပှၤလၢအမၤနၢၤတၢ်လီၤ. အဃိသတးဒီးမုၢ်ဂီၤဒီးတနၣ်ရံၣ်ဒီး တၢ်ဟ့ၣ်ဂံၢ်ဘါလိာ်သကိးသး တၢ်ဒုးသ့ၣ်နီၣ်ထီၣ်လိာ်သကိးသး ဒီးမ့ၢ်ဒၣ်တၢ်တသ့တက့ၢ်လီၤ. စီၤမုၢ်နၤ ဒီးယနာ်လၢသးစီဆှံ ကမၤပှဲၤက့ၤ တၢ်လၢပလိၣ်ဘၣ် ဒီးတၢ်လၢပနၢ်တပၢၢ်သ့ၣ်တဖၣ် ပှၤယွၤကမၤလၢမၤပှဲၤန့ၢ်က့ၤပှၤ ပှၤယွၤကမၤပှဲၤက့ၤန့ၢ်ပှၤန့ၣ်မ့ၢ် တၢ်သၢဂ့ၤ ဒီးထုကဖၣ် ဒီးတၢ်ကတိၤလၢခံန့ၣ်လီၤ. မ်ယွၤဆိၣ်က့ၤကလုၢ်ကထါ ဒီးဆိၣ်က့ၤပှၤကိးဒံကိးနီၢ်ဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပပုၢ်သရၣ် လၢဟ့ၣ်ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢ သူၣ်ဘီၣ်သးစၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပဒီပုၢ်ဝဲၢ်သူၣ်ဘီၣ်သးစၢ်သ့ၣ်တဖၣ် ကိးဂၤဒဲး လၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤမ့ၢ်ဂ့ၤ, ဒီးပသရၣ်ဒိၣ် ဒီးဖိလံၤသ့ၣ်တဖၣ်လၢ ဒ့သကိးတၢ် ကိးဂၤဒဲးမ့ၢ်ဂ့ၤ, တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. တနံၤညါအံၤလၢ တၢ်ထုကဖၣ်အဆၢကတီၢ်ဒီး ပှၤလၢကဘါထုကဖၣ်တၢ်ဒ်န့ၣ်ကမ့ၢ်ဝဲဒၣ် ပပုၢ်ဒ့မုၣ် သရၣ်မုၣ်ဖီကဘိၣ်န့ၣ်လီၤ. ဒီးလီၤလီၤဆီဆီ ပကသ့ၣ်နီၣ်ဘၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးပှၤလၢအချုးန့ၢ်နံၣ်သးခုသ့ၣ်တဖၣ်အကျါ ဒီပုၢ်ဝဲၢ် လၢပသ့ၣ်ညါထွဲ မ့ၢ်ဒၣ်တနံၤညါအံၤ ပဝဲၢ်ခွါ ဆံဖိ ပဝဲၢ်ခွါ စၣ်ဒ့ထူ အဝဲဒၣ်တနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤအဂုၤအဂၤသ့ၣ်တဖၣ် ကအိၣ်ဝဲဒၣ်အါမးလီၤ. လၢခီဖျိလၢပတသ့ၣ်ညါမံၤအသၣ် တသ့ၣ်ညါထွဲအဃိဒီးကအိၣ်ဝဲဒၣ် ဃုာ်ဒီးပှၤလၢအချုးန့ၢ်နံၣ်သးခုသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်အါမးန့ၣ်လီၤ. သ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါလိာ်သကိးပသး လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးမ့မ့ၢ်လၢပပှၤဆူးပှၤဆါသ့ၣ်တဖၣ်အကျါန့ၣ်ဒီး လီၤလီၤဆီဆီပကသ့ၣ်နီၣ်ဘၣ် ပဖိမုၣ်ဖိ Juliana ထူ မၤကဒုးပသရၣ်ဒိၣ်ဘါထုကဖၣ်န့ၣ် အဝဲဒၣ် လၢအပူၤကွံာ်စ့ၢ်ကီး ပသရၣ်ဒိၣ်ဘါထုကဖၣ်တ့ၢ်လံလီၤ. အဝဲဒၣ်မ့ၢ်ဖိမုၣ်တဂၤလၢဘၣ်တြီဝဲဒၣ်တၢ်သွံၣ် အဃိဒီးပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ် ဖိမုၣ်ဖိ Juliana ထူ ဒီးတနံၤညါအံၤ ပအိၣ်ဒီးပဖိဆံးသ့ၣ်တဖၣ် လၢအဝဲသ့ၣ်အိၣ်ဒီးတၢ်မၤလိမၤဒိးကစၢ်အကလုၢ်ကထါ ဃုာ်ဒီးတၢ်သုးကျဲၤကၠီတၢ်သွံၣ်သးဆၢသ့ၣ်တဖၣ်လၢအဝဲသ့ၣ်ကစံးထီၣ်ပတြၢၤမၤလၤကပီၤကစၢ်ယွၤ လၢဖိသၣ်သနၢၣ်အတၢ်ရဲၣ်တၢ်ကျဲၤအကတီၢ်အဂီၢ် ဃုာ်ဒီး မုၢ်ထူၣ်အဆၢကတီၢ်န့ၣ်ဒီး ပအိၣ်ဒီး စၢၤထွဲသီသ့ၣ်တဖၣ်လၢအဝဲသ့ၣ်သုးကျဲၤကၠီတၢ်ဒ့တၢ်အူမ့ၢ်ဂ့ၤ, ဟါခီ 4 နၣ်ရံၣ်န့ၣ် ပအိၣ်ဒီးပမိၢ်ပဒီပုၢ်ဝဲၢ် ပိာ်မုၣ်ပိာ်မၢၤသ့ၣ်တဖၣ်လၢပိာ်မုၣ်ကရၢ အတၢ်ဘူၣ်တၢ်ဘါအဆၢကတီၢ်လီၤ. ဒီးတၢ်ရဲၣ်တၢ်ကျဲၤတၢ်ခဲလၢာ်ခဲဆ့ ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ ဒီးဒိးအးလီၤလၢကစၢ်အစုပူၤစ့ၢ်ကီးန့ၣ်လီၤ. တနွံညါအံၤ မုၢ်အိၣ်ဘှံးနံၤ မ့ၢ်ဝဲဒၣ် ပ ကီၢ်တၢပူၤကူ လံာ်စီဆှံကၠိ မုၢ်နံၤလီၤ. အဃိဒီးပအိၣ်ဒီးပသရၣ်မုၣ်တမှံၤ ဒီးဖိမုၣ်ဖိခွါသ့ၣ်တဖၣ် လၢကဟဲအိၣ်သကိး ပခရံာ်တၢ်အိၣ်ဖှိၣ်လၢတၢ်ဟ့ၣ်ခီဟ့ၣ်နီၤ ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိဒီး ပဒုးသ့ၣ်ညါလိာ်သကိးပသး ဒီးပကွဲမုာ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢမုၢ်အိၣ်ဘှံးနံၤ ဒီတနံၤညါန့ၣ်ဒီး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအကတီၢ် ပအိၣ်စ့ၢ်ကီးဒီးပ ဒီပုၢ်ဝဲၢ်ခံဂၤ ပပုၢ်ခံဂၤလၢကဟံးန့ၢ်တၢ်ဒိးစူၢ်ဒိးဘျၢအဃိဒီး သ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. တၢ်အဂုၤအဂၤသ့ၣ်တဖၣ် ပသရၣ်မုၣ်လၢကဘါထုကဖၣ်သ့ၣ်ညါ လၢလၢပှဲၤပှဲၤစ့ၢ်ကီးန့ၣ်လီၤ. တနံၤညါအံၤ ပကသ့ၣ်နီၣ်ဘၣ်စ့ၢ်ကီးဒ်ပတံၤသၣ် လၢပပုၢ်သရၣ်ရွှေသ့ၣ်တဖၣ် လၢအဝဲသ့ၣ်အိၣ်ဒီးတၢ်လဲၤတၢ်က့ၤ ပကသ့ၣ်နီၣ်အဝဲသ့ၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ပကရူသကိး ပမီထိၣ်လၢမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် တၢ်သးဝံၣ်ထဲနီၣ်ဂံၢ်တၢတဆၢလီၤ. ဒီးပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်လၢကဃ့ဘါထုကဖၣ်တၢ်အစုပူၤလၢလၢပှဲၤပှဲၤန့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီလီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဘျါကယဲၢ်ယသး. ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပကစၢ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မး, နအဲၣ်ပှၤ နဆိၣ်ဂ့ၤပှၤ, နဟ့ၣ်ကလီပှၤတၢ်ခွဲးတၢ်ယာ်သ့ၣ်တဖၣ် လၢပကဘူၣ်ထီၣ်ဘါထီၣ်ဘၣ်နၤအဂီၢ်န့ၣ်လီၤ. အဒိၣ်ကတၢၢ်လီၤ. မုၢ်တနၤညါအံၤအတၢ်မံ, နပုၢ်မ့ၢ်ပှၤ ပမ့ၢ်ဘၣ်ပှဲၤမုာ်မုာ်ခုၣ်ခုၣ်, ပဂဲၤထၢၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပဒိးန့ၢ်ဘၣ်ကဒီးဒံးတၢ်မူအသါ လၢနဟ့ၣ်ကလီပှၤအဃိသတးဒီးပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပဘၣ်စံးဘျုးနၤလၢတၢ်ဂ့ၢ်ဒ်ဒီးအိၣ်ဝဲဒၣ်အါမံၤလီၤ. လီၤဆီဆီပစံးဘျုးနၤဒိၣ်မး လၢမဟါတနံၤ ဒ်ပမိၢ်ခရံာ်တၢ်အိၣ်ဖှိၣ် အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤလၢမ့ၢ်ဝဲဒၣ် တၢ်ဒုၣ်တၢ်အီၣ်ဘါထုကဖၣ် စးထီၣ်လၢဂီၤဒီးတုၤလၢဟါ, ကစၢ်သးဘိယွၤအိၣ်ဒီးပတၢ်ရဲၣ်တၢ်ကျဲၤ, တၢ်တြီမၤတံာ်တာ်ပှၤတအိၣ်ဘၣ်, ဒီးဒ်န့ၣ်အသိးတၢ်ကီတၢ်ခဲတအိၣ်နီတမံၤဘၣ်အဃိသတးဒီး လၢသးဒီဖျၢၣ်ပစံးဘျုးဘၣ်က့ၤ ပၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ကစၢ်ယွၤဒိၣ်မး လၢပဒီပုၢ်ဝဲၢ်စီၤခုၣ်ဂ့ၤအဝဲနီၢ်ကစၢ်ဒၣ်ဝဲ စံးလီၤဘၣ်လံတၢ်ဆါဟံၣ်, မ့ၢ်တဘျါဂ့ၤဂ့ၤဒံးဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး စံးလီၤဘၣ်တၢ်ဆါဟံၣ်အဃိ ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပၢ်ယွၤဧၢ, နမၤတၢ်ဒိၣ်လၢပှၤကိးဒ်နီၢ်ဂၤဒဲးအဂီၢ် န့ၢ်ပှၤမုၢ်နံၤမုၢ်သီပသးသမူသ့ၣ်တဖၣ်အံၤ, တမ့ၢ်လၢနပာ်လီၤကလီပှၤဘၣ်. မ့မ့ၢ်တခီပအိၣ်မူအိၣ်ဂဲၤအဒိၣ်ကတၢၢ် န့ၢ်ပှၤမုၢ်နံၤဒ်သိး ပကမၤလၤကပီၤဘၣ်က့ၤဒံးနၤအဃိသတးဒီး လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်ခဲအံၤဒၣ်လဲာ် ပဒိးန့ၢ်ဘၣ်တၢ်ခွဲး လၢပပာ်ဖှိၣ်ထီၣ်ဘၣ်ပသး လၢတၢ်လုၢ်လံာ်စီဆှံအပူၤ, ပဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢဟဲခီဖျိအသးလၢပဝဲၢ်သရၣ်အအိၣ် ဝံၤဒီးနီၢ်ကစၢ်ဒၣ်ယဲဒိးန့ၢ်ဘၣ်စ့ၢ်ကီးတၢ်ခွဲး လၢကဘၣ်ကဲထီၣ်ခၢၣ်စးလၢယွၤပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ်လီၤ. ကစၢ်သးဘိယွၤဧၢ, ယနီၢ်ကစၢ်ဒၣ်ယဲဒ်ဒီး ယမၤကမၣ်ဘၣ်နၤမ့ၢ်ဂ့ၤ, မၤကမၣ်ဘၣ်ပှၤလၢခိၣ်ဃၢၤသ့ၣ်တဖၣ်မ့ၢ်ဂ့ၤဒီး ကွဲးဒၣ်အါမး, တနီၤဒၣ်လဲာ်ကသ့ၣ်ညါ, တနီၤဒၣ်လဲာ်ကတသ့ၣ်ညါလီၤသးကအိၣ်စ့ၢ်ကီးန့ၣ်လီၤ. တၢ်လၢယမၤကမၣ်ဘၣ်ပှၤဂၤလၢယသ့ၣ်ညါမ့ၢ်ဂ့ၤ, ယတသ့ၣ်ညါမ့ၢ်ဂ့ၤ, ဝံသးစူၤပျၢ်ကလီကွံာ်န့ၢ်ယၤ ဒီးဒ်န့ၣ်အသိး ပလၢ်ကလီကွံာ်စ့ၢ်ကီး ပဝဲယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး ပတၢ်ဂံၢ်စၢ်ဘါစၢ်, တၢ်လၢအကတြီဝဲဒၣ်တၢ်ဆိၣ်ဂ့ၤအကျဲတဖၣ် ကစၢ်သးဘိယွၤဧၢ, ဝံသးစူၤပျဲပျၢ်ကွံာ်န့ၢ်ပှၤ, ဒီးဒိကနၣ်ဒံးပတၢ်ဃ့ လၢကသီၣ်ထီၣ်လၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. ဆိၣ်ဂ့ၤဘၣ်ပသရၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်တက့ၢ်. ပသ့ၣ်ညါဘၣ်လီၤ. အဝဲဒ်ဒီးဖဲလၢအပူၤကွံာ်ဘၣ်အိၣ်လၢနခိတၢ်ဂံၢ်စၢ်ဘါစၢ်အပူၤလီၤ. သနာ်က့ဒီး ခီဖျိလၢကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး အိၣ်ဆူၣ်အိၣ်ချ့ထီၣ်က့ၤလၢၤဝဲ, ဒီးမၤဘၣ်ဒံးတၢ်သးခုကစီၣ်အတၢ်ဖံးတၢ်မၤ တကးဒံးဘၣ် အဝဲနီၢ်ကစၢ်ဒၣ်ဝဲစ့ၢ်ကီးဒ်တၢ်သ့လၢအိၣ်ဒီးအီၤ, ခီဖျိလၢတၢ်နီၣ်သိလ့ၣ်ဆှၢပှၤဆါ ဟးဆှဲဒၣ်ပှၤတဂၤဘၣ်တဂၤ ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢနဟ့ၣ်အီၤတၢ်သ့တၢ်လၢ်, ဒီးဒ်န့ၣ်အသိး အဝဲတမ့ၢ်ထဲလၢအနီၢ်ကစၢ်ဒၣ်ဝဲတဂၤဘၣ်, ဖုဒီးပၢ်လၢမ့ၢ်ပတံၤသၣ်မ့ၢ်ဂ့ၤ, မိၢ်မ့ၢ်ဂ့ၤ, ဒီပုၢ်ဒီဝဲၢ်ကိးဒ်နီၢ်ဂၤဒဲး, မ့ၢ်ပှၤသ့ၣ်တဖၣ်လၢဟ့ၣ်လီၤသး မၤသကိးတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. ဆိၣ်ဂ့ၤပသရၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဃုာ်ဒီးပှၤလၢအဘၣ်ထွဲဒီးအီၤမိၢ်ပၢ်ဒီပုၢ်ဝဲၢ်ကိးဒ်နီၢ်ဂၤဒဲး, ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါအဒိၣ်ကတၢၢ် ကမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ, တုၤလၢတၢ်လၢတၢ်ပှဲၤတစုကသ့ဝဲဒၣ်အဂီၢ်န့ၣ်, ပၢ်ယွၤဧၢ, ဝံသးစူၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤလီၤ. ပသးအိၣ်ဆၢဂ့ၤဆၢဝါဘၣ်ဝဲဒၣ် ပမိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်သ့ၣ်တဖၣ် လၢချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤ နံၤသးခုသ့ၣ်တဖၣ်န့ၣ်လီၤ. လီၤလီၤဆီဆီမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပသ့ၣ်ညါဘၣ်လၢပတံၤစံၣ်ဖိနီၢ်ကစၢ်ဒၣ်ဝဲ ချုးန့ၢ်ဘၣ်ဝဲဒၣ်နံၤအိၣ်ဖျဲၣ်ဆၢက့ၤလီၤ. ပစံးဘျုးကစၢ်ယွၤဒိၣ်မး လၢဆိၣ်ဂ့ၤပတံၤစံၣ်ဖိ, ဒီးတနံၤညါအံၤဒၣ်လဲာ် ချုးန့ၢ်ဒံးဝဲဒၣ်နံၤအိၣ်ဖျဲၣ်ဆၢက့ၤ, အဝဲအံၤမ့ၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ လၢပဆီတလဲအီၤဒီးတၢ်ဂၤတသ့နီတမံၤဘၣ်န့ၣ်လီၤ. သးသမူမုၢ်နံၤမုၢ်သီလၢဟဲခီဖျိတ့ၢ်လံဝဲသ့ၣ်တဖၣ် မ့ၢ်အိၣ်ပှဲၤဒီးတၢ်လွဲၢ်ကလုာ်ကလုာ်ဘၣ်ဆၣ်သနာ်က့ဒီး ကစၢ်သးဘိယွၤဧၢ, နဒုးလဲၤခီဖျိအီၤ အဝဲလဲၤခီဖျိဝဲန့ၢ်သ့, မ့ၢ်ဒၣ်လၢနဘျုးနဖှိၣ်နတၢ်ဆိၣ်ဂ့ၤန့ၣ်လီၤ. အဃိသတးဒီးသးသမူမုၢ်နံၤမုၢ်သီလၢကဘၣ်လဲၤဒုးအခါဆူညါစ့ၢ်ကီး ဆှၢဒံးအီၤ, ဒီးဒ်န့ၣ်အသိးတၢ်လၢကဘၣ်မၤဝဲ တၢ်လၢကဘၣ်ရဲၣ်ကျဲၤဝဲစ့ၢ်ကီး ပၢ်ယွၤကအိၣ်ဒီးအီၤ ကဒုးနၢ်ပၢၢ်ဘၣ်အီၤ, အဒိၣ်ကတၢၢ်လၢတၢ်သိၣ်လိန့ၢ်ယွၤဒၣ်ဖိဒံဖိသၣ်သ့ၣ်တဖၣ်အံၤအပူၤစ့ၢ်ကီး ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ လၢဟဲခီဖျိသးလၢနအိၣ်န့ၣ်တက့ၢ်. ဒ်န့ၣ်အသိးပဒီပုၢ်ဒီဝဲၢ်လၢအဂုၤအဂၤသ့ၣ်တဖၣ် လၢတၢ်လီၢ်ဖဲအံၤမ့ၢ်ဂ့ၤ လၢဆဲးကျိးန့ၢ်တီၤမ့ၢ်ဂ့ၤ ကအိၣ်စ့ၢ်ကီးဝဲဒၣ်ဒီး တၢ်ချုးန့ၢ်နံၤအိၣ်ဖျဲၣ်ဆၢက့ၤမ့ၢ်ဂ့ၤ, နံၤသးခုသ့ၣ်တဖၣ်မ့ၢ်ဂ့ၤ ကအိၣ်ဝဲဒၣ်န့ၣ်လီၤ. ပၢ်ယွၤကဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်က့ၤဒ်ပမိၢ်တၢ်အိၣ်ဖှိၣ်တဖုညါအံၤန့ၣ်တက့ၢ်. နအဲၣ်အီၤ နဆိၣ်ဂ့ၤအီၤ နပာ်လီၤအီၤလၢတၢ်လီၢ်တတီၤညါအံၤ, ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါဒိၣ်မး လၢခိၣ်ဃၢၤသ့ၣ်တဖၣ်အဂီၢ်မ့ၢ်ဂ့ၤ, လၢ ကစၢ်အဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်မ့ၢ်ဂ့ၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဒံးပပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲ လၢတၢ်အံးထွဲကွၢ်ထွဲက့ၤသိဖိသ့ၣ်တဖၣ်အပူၤစ့ၢ်ကီး, တဘျီတခီၣ်ဒုဒီးကစၢ်သးဘိယွၤဧၢ, ဒ်ဟီၣ်ခိၣ်အသိးလီၤ, လီၤဘှံးလီၤတီၤကအိၣ်လီၤ. ဒီးဒ်န့ၣ်အသိး ကစၢ်သးဘိယွၤဧၢ, နကဟ့ၣ်ဆူၣ်ထီၣ်က့ၤပသရၣ်ဒိၣ်နီၢ်ကစၢ်ဒၣ်ဝဲအဂံၢ်အဘါ, တကးဒံးဘၣ်အဝဲနီၢ်ကစၢ်ဒၣ်ဝဲဒ်အမ့ၢ်ပှၤမၤတၢ်သးခုကစီၣ်တဂၤအသိး, ကစၢ်ယွၤအကလုၢ်ကထါလၢကစံးကတိၤဝဲခဲလၢာ်စ့ၢ်ကီး, မ်ကမ့ၢ်ဒၣ်ဝဲတၢ်လၢအခီဖျိသးလၢကစၢ်သးဘိယွၤအအိၣ်, ဒီးတၢ်လၢအကတိၤဝဲခဲလၢာ်စ့ၢ်ကီး, ကစၢ်သးဘိယွၤအသးမုၢ်စီဆှံကပၢပၢၤအီၤ, ဒီးပှၤလၢအနၢ်ဟူဘၣ်တၢ်သ့ၣ်တဖၣ်အံၤဒၣ်လဲာ်, ကဒိးန့ၢ်ဘၣ်က့ၤတၢ်သူၣ်ခုသးခုတၢ်သူၣ်မံသးမုာ်အဒိၣ်ကတၢၢ်, ကဒိးန့ၢ်ဘၣ်ဝဲဒၣ်တၢ်ဆီတလဲလၢအပူၤကသ့ဒၣ်အဂီၢ်န့ၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. ပှၤလၢကဘၣ်ဆၢထၢၣ်သဃဲၤတၢ်ဒီးအီၤဒုဒီးမ့ၢ်ဒၣ်ပသရၣ်မုၣ်လီၤ. ဆိၣ်ဂ့ၤက့ၤပသရၣ်မုၣ်အနီၢ်ကစၢ်ဒၣ်ဝဲန့ၣ်တက့ၢ်. အဝဲဒုဒီးမ့ၢ်မိၢ်မါလၢဟံၣ်ဖိဃီဖိတကးဒံးဘၣ်, မ့ၢ်သရၣ်မုၣ်လၢကဘၣ်ဟံးစုနဲၣ်ကျဲစ့ၢ်ကီးတၢ်န့ၣ်လီၤ. ဆိၣ်ဂ့ၤဘၣ်ပသရၣ်မုၣ်န့ၣ်တက့ၢ်. ကဘၣ်ကွၢ်တၢ်လၢအကပၤကပၤလီၤ. လၢဟံၣ်ဖိဃီဖိအဂီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, အဝဲနီၢ်ကစၢ်ဒၣ်ဝဲဒုဒီးဟ့ၣ်လီၤတ့ၢ်လံအသး မၤသကိးတၢ်ဒီးပသရၣ်ဒိၣ်လီၤ. ပမ့ၢ်ကွၢ်က့ၤလၢ ဖိသၣ်တၢ်ဒ့တၢ်အူတကပၤမ့ၢ်ဂ့ၤ, လၢတၢ်သူၣ်ဝံၣ်သးဆၢတဘျီဘၣ်တဘျီမ့ၢ်ဂ့ၤ, အဝဲနီၢ်ကစၢ်ဒၣ်ဝဲဒုဒီးထဲးဂံၢ်ထဲးဘါတ့ၢ်လံ, မ့ၢ်အိၣ်ဒီးဖိဆံးလၢအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်သနာ်က့ဒီးကျဲးစၢးဝဲဒိၣ်မးလီၤ. ကစၢ်ကဆိၣ်ဂ့ၤဘၣ်ဒံးပသရၣ်မုၣ် အဒိၣ်ကတၢၢ်ဒုဒီးပလိၣ်ဘၣ်လၢ ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ကူၣ်သ့တၢ်သ့ၣ်ညါလၢကပၢပၢၤဖိလံၤသ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံးပသရၣ်သရၣ်မုၣ်ခံဂၤအံၤ, နအဲၣ်အီၤဒီးနနာ်အီၤလီၤ. နဟ့ၣ်အီၤဖိမုၣ်ဖိခွါခံဂၤ ပသ့ၣ်ညါဘၣ်လီၤ. နီၢ်တၢ်မုၢ်လၢ်အမူဒုဒီးခဲအံၤလၢတၢ်ဖံးလိမၤဒိးအကတီၢ်လံ, ကစၢ်သးဘိယွၤကဆိၣ်ဂ့ၤဘၣ်ဒံးအီၤ, ဒီးဒ်န့ၣ်မ့မ့ၢ်အထူဖိတခီဒုဒီး ကစၢ်သးဘိယွၤဧၢ, လၢမိၢ်စုဒုၣ်ပၢ်စုထီၣ်တကးဒံးဘၣ်, အဝဲနီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီးနီၢ်ခိတၢ်ဂံၢ်စၢ်ဘါစၢ်လီၤ. ကဘၣ်အီဒံးဒၣ်ကသံၣ်ယၤဖၢမုၢ်လီၤ. အဃိသတးဒီးဆိၣ်ဂ့ၤဘၣ်ဒံးအီၤ, ဒုးပူၤဖျဲးဘၣ်ဒံးအီၤဒီးတၢ်ကီတၢ်ခဲတၢ်တြီမၤတံာ်တာ်အဒိၣ်ကတၢၢ်, ကသံၣ်ကသီလၢအီဝဲသ့ၣ်တဖၣ်စ့ၢ်ကီး ကဘၣ်လိာ်ဖိးဒ့ဂီၤအသးဒီးတၢ်ဆူးတၢ်ဆါ, မ့ၢ်ဘၣ်တၢ်ကတဲာ်ကတီၤလၢပှၤကညီအစုသနာ်က့ဒီး, တၢ်စိတၢ်ကမီၤကဟဲခီဖျိသးလၢ ကစၢ်ယွၤအအိၣ်ကသ့န့ၣ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်မိၢ်ပၢ်ဒီပုၢ်ဝဲၢ်ခံခီယၢ်ဘၣ်စ့ၢ်ကီးန့ၣ်တက့ၢ်. လီၤလီၤဆီဆီလီၤ လၢအကျါဒုဒီးပဖံဖံနီၢ်ကစၢ်ဒၣ်ဝဲ တဘျီဘၣ်တဘျီဆှၢတ့ၢ်လံပှၤလၢတၢ်သူၣ်ဝံၣ်သးဆၢလီၤ. အဖံဒုဒီးအိၣ်စ့ၢ်ကီးဒီးနီၢ်ခိတၢ်ဂံၢ်စၢ်ဘါစၢ်လီၤ. ကစၢ်သးဘိယွၤကဆိၣ်ဂ့ၤအီၤကမၤဘျါဘၣ်အီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပကွၢ်ကဒါက့ၤ လၢပတၢ်အိၣ်ဖှိၣ်တဖုညါအံၤအပူၤ, ပအိၣ်စ့ၢ်ကီးဒီးပတၢ်အိၣ်ဖှိၣ်ခိၣ်နၢ် ထူမိၢ်ပှၢ်သ့ၣ်တဖၣ်လၢမၤသကိးတၢ်, ဒ်အမ့ၢ်ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤမ့ၢ်ဂ့ၤ, ပတၢ်အိၣ်ဖှိၣ်သဲးထီသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးအဝဲသ့ၣ်တဖၣ် လၢတၢ်မၤသကိးတၢ်ဃုာ်ဒီးပတၢ်အိၣ်ဖှိၣ်နဲၣ်ရွဲၣ်, လၢတၢ်မၤသကိးတၢ်လၢပတၢ်အိၣ်ဖှိၣ်တဖုညါအံၤအတၢ်ဒိၣ်ထီၣ်အပူၤမ့ၢ်ဂ့ၤ, လၢယွၤတၢ်သးခုကစီၣ်အတၢ်လဲၤထီၣ်လဲၤထီအပူၤမ့ၢ်ဂ့ၤ, ကစၢ်သးဘိယွၤဧၢ, ကမၤသကိးတၢ် လၢတၢ်အဲၣ်တၢ်နၢ်ပၢၢ်လိာ်သးအဒိၣ်ကတၢၢ်ကအိၣ်ဒီးတၢ်ဆီၣ်လီၤသး တဂၤဒီးတဂၤကသ့န့ၣ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပခိၣ်ပနၢ်သ့ၣ်တဖၣ်အံၤ ကိးဒံနီၢ်ဂၤဒဲး, ဟ့ၣ်ကူၣ်သ့နဲၣ်ကျဲဘၣ်ဒံးအီၤ, လၢတၢ်ဖံးမၤတၢ်လၢခရံာ်ဖိမ့ၢ်တၢ်ဒိၣ်ထီၣ်လဲၤထီၣ်ခါဆူညါ, ကစၢ်သးဘိယွၤကဟ့ၣ်ဒီးတၢ်ကူၣ်သ့တၢ်သ့ၣ်ညါလၢပှဲၤကသ့န့ၣ်မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်လီၤ. တနီၤဒုဒီးကအိၣ်လၢတၢ်လီၢ်ဖဲအံၤ, တနီၤဒီးကအိၣ်လၢခူပူၤဝ့ၢ်ပူၤ, တနီၤလၢပၢထံးဘ့လး, တနီၤလၢကစၢၢ်ခံကျိလိၤ, တနီၤဒၣ်လဲာ်လၢထံယံၤကီၢ်ဂၤကအိၣ်ဝဲဒၣ်န့ၣ်လီၤ. ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးကိးဒံနီၢ်ဂၤဒဲးန့ၣ်တက့ၢ်. မ့ၢ်အိၣ်ယံၤဒီးမိၢ်တၢ်အိၣ်ဖှိၣ်ဘၣ်ဆၣ်သနာ်က့ဒီး, မ်ကမ့ၢ်ပှၤသ့ၣ်တဖၣ်လၢထီဘိ ဘူးဒီးယွၤလၢအတၢ်အိၣ်မူပူၤကသ့န့ၣ်မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး ကအိၣ်စ့ၢ်ကီးဒီးစုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်, တနီၤကမ့ၢ်ပှၤမၤတၢ်လၢ ဆီၣ်ကရၢၢ်တၢ်ဖံးတၢ်မၤ, တနီၤကမၤတၢ်လၢပှၢ်ပူၤလၢကသံၣ်ကစီတၢ်ဖံးတၢ်မၤ, တနီၤလၢတၢ်ဆါတၢ်ပှ့ၤတၢ်ကူလဲၢ်မၤကၤ, ဒီးဒ်န့ၣ်အသိးတနီၤလၢတၢ်မၤတၢ်လၢ ရူတ့ company အဒိၣ်ကတၢၢ်တနီၤဒၣ်လဲာ် ကမ့ၢ်ပှၤဟ့ၣ်ခီဟ့ၣ်နီၤတၢ်, ဒီးတနီၤကမ့ၢ်ပှၤကူစါယါဘျါတၢ်ကအိၣ်ဝဲဒၣ်န့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. တဂၤလၢအလီၢ်ကျဲအသနၢၣ်ဒၣ်ဝဲ, ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤအတၢ်သးကညီၤ, ဒီးဒ်န့ၣ်အသိးကမ့ၢ်စ့ၢ်ကီးပှၤသ့ၣ်တဖၣ် လၢမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်လိၤလိၤကသ့ဝဲဒၣ်အဂီၢ်န့ၣ်, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပတၢ်အိၣ်ဖှိၣ်ပအိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ်န့ၣ်လီၤ. ပကွၢ်ကဒါက့ၤ မုၢ်ဂီၤဒီကတီၢ်နၣ်ရံၣ်ခဲအံၤ, သးစၢ်ဝဲၤကျိၤ, ပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ် ဃုာ်ဒီးပဝဲသးစၢ်တၢ်အိၣ်ဖှိၣ်သရၣ်, မၤသကိးတၢ်ပကွၢ်ဖျါဃံလၤဒိၣ်မးန့ၣ်လီၤ. ပဝဲၤကျိၤတကျိၤညါအံၤကဒိၣ်ထီၣ်အဂီၢ် ပလိၣ်ဘၣ်ကစၢ်သးဘိယွၤအတၢ်ဟ့ၣ်ဂံၢ်ဟ့ၣ်ဘါ, ပလိၣ်ဘၣ်ကစၢ်သးဘိယွၤအတၢ်ဟံးစုနဲၣ်ကျဲ, စးထီၣ်လၢပဝဲသရၣ်ဃုာ်ဒီးသူၣ်ဘီၣ်သးစၢ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်ပဝဲသးစၢ်တၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲန့ၣ်တက့ၢ်. နအဲၣ်အီၤ, နဆိၣ်ဂ့ၤအီၤအဒိၣ်ကတၢၢ်, အဝဲနီၢ်ကစၢ်ဒၣ်ဝဲတီခိၣ်ရိၣ်မဲဘၣ်ဒံးပပုၢ်သ့ၣ်တဖၣ်အံၤ, ဒီးဒ်န့ၣ်အသိးတဘျီတခီၣ်ဒုဒီးတၢ်ကီတၢ်ခဲလၢအဂီၢ်ဒုဒီးကအိၣ်လီၤ. အဃိသတးဒီးဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢဟဲခီဖျိသးလၢနၤ, ဒီးဒ်န့ၣ်အသိးလၢတၢ်တီခိၣ်ရိၣ်မဲလၢသူၣ်ဘီၣ်သးစၢ်သ့ၣ်တဖၣ်အံၤအဖီခိၣ်စ့ၢ်ကီး ကအိၣ်စ့ၢ်ကီးဒီးအတၢ်တိာ်လၢသူၣ်ဘီၣ်သးစၢ်သ့ၣ်တဖၣ်အံၤအဖီခိၣ်အါမးန့ၣ်လီၤ. ဆိၣ်ဂ့ၤမၤလၢမၤပှဲၤဘၣ်န့ၣ်တက့ၢ်. အဒိၣ်ကတၢၢ်လီၤ ပသရၣ်နီၢ်ကစၢ်ဒၣ်ဝဲဒုဒီး အိၣ်စ့ၢ်ကီးဒီးတၢ်တိာ်လၢလါဒံၣ်စ့ဘၢၣ်အကတီၢ် ကမၤစ့ၢ်ကီးဝဲဒၣ်သးစၢ်ခးဆါတၢ်စ့ၢ်ကီးန့ၣ်လီၤ. အဃိသတးဒီးကစၢ်သးဘိယွၤဧၢ, တၢ်တမံၤအံၤဒုဒီးတချုးလၢတၢ်သုကျဲဒံးအီၤဒၣ်လဲာ်ဒီး ပအးလီၤလၢနစုပူၤလီၤ. မ့ၢ်ဟဲခီဖျိအသးလၢနၤန့ၣ် တၢ်ခဲလၢာ်ကဘၣ်လီၤဘၣ်ဆၣ်န့ၣ် ပနာ်လီၤ. အဃိသတးဒီးဆိၣ်ဂ့ၤဘၣ်ဒံး ပတၢ်ရဲၣ်တၢ်ကျဲၤလၢကဘၣ်တၢ်မၤအီၤ, ဆိၣ်ဂ့ၤပခိၣ်ပနၢ်ကိးဒံနီၢ်ဂၤဒဲးလၢကဘၣ်တီခိၣ်ရိၣ်မဲတၢ်ကဘၣ်ဒ့တၢ်, ပဒီပုၢ်ဝဲၢ်သူၣ်စၢ်သးဘီၣ်လၢကသးဝံၣ်ဒၣ်ကိးဒံနီၢ်ဂၤဒဲး ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒံးပသရၣ်နီၢ်ကစၢ်ဒၣ်ဝဲန့ၣ်လီၤ. ပှၤလၢဘၣ်ထွဲဒီးအီၤဒ်အမ့ၢ်ပသရၣ်မုၣ်အနီၢ်ကစၢ်ဒၣ်ဝဲ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဒိၣ်ကတၢၢ် ခဲမုၢ်ဆ့ၣ်အဝဲအိၣ်စ့ၢ်ကီးဒီးတၢ်လဲၤတၢ်က့ၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကစၢ်သးဘိယွၤကအိၣ်ဒီးအီၤကလဲၤတၢ်ဒီးအီၤ, ဒီးဒ်န့ၣ်အသိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢကစံးကတိၤဝဲခဲလၢာ်စ့ၢ်ကီး, မ်ကမ့ၢ်ဒၣ်ဝဲတၢ်လၢခီဖျိသးလၢကစၢ်သးဘိယွၤအအိၣ်လိၤလိၤ, ဒီးဒ်န့ၣ်အသိး တၢ်လၢကစၢ်သးဘိယွၤအဲၣ်ဒိးဒုးသ့ၣ်ညါဒုးနၢ်ဟူဒၣ်ပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ကစၢ်သးဘိယွၤဧၢ, ဒုးသ့ၣ်ညါဘၣ်အီၤခီဖျိပသရၣ်မုၣ်အနီၢ်ကစၢ်ဒၣ်ဝဲန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးဖိမုၣ်ဖိခွါခံဂၤ လၢနဟ့ၣ်န့ၢ်သါအီၤ, ကမ့ၢ်ဖိနုာ်လိၤနၢ်လိၤဒိကနၣ်မိၢ်ပၢ်သရၣ်သမါအကလုၢ်ကသ့န့ၣ်မၤစၢၤဘၣ်တက့ၢ်. စစဲးဖိဒုဒီးလၢတၢ်ဖံးလိမၤဒိးအပူၤလံ, ပၢ်ယွၤကအိၣ်ဒီးအီၤလဲၤတၢ်ဒီးအီၤန့ၣ်တက့ၢ်. ဆိၣ်ဂ့ၤကဲကဲဖိလၢမိၢ်စုဒုၣ်ပၢ်စုတီၤ, တဘျီတခီၣ်ဒုဒီးလၢနီၢ်ခိတၢ်ဂံၢ်စၢ်ဘါစၢ်လီၤ, ပၢ်ယွၤကအိၣ်ဒီးအီၤစ့ၢ်ကီးန့ၣ်တက့ၢ်. ပကွၢ်ကဒါက့ၤသူၣ်ဘီၣ်သးစၢ်သ့ၣ်တဖၣ် အိၣ်ဝဲဒၣ်အါမးလၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးသူၣ်ဘီၣ်သးစၢ်သ့ၣ်တဖၣ် လၢပလီၢ်ပကဝီၤဖဲအံၤမ့ၢ်ဂ့ၤ အဒိၣ်ကတၢၢ်လၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ် သူၣ်ဘီၣ်သးစၢ်ကိးဒံနီၢ်ဂၤဒဲး ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. လီၤလီၤဆီဆီ ပတၢ်အိၣ်သ့ၣ်နီၣ်ဆၢဆၢဘၣ်စ့ၢ်ကီးဒံး ပသူၣ်စၢ်သးဘီၣ်သ့ၣ်တဖၣ်, ပမ့ၢ်ကွၢ်က့ၤလၢပမိၢ်တၢ်အိၣ်ဖှိၣ်အပူၤဒုဒီး သူၣ်စၢ်သးဘီၣ်သ့ၣ်တဖၣ်ဒုဒီးဟါမၢ်ဝဲဒၣ်အါမး ခီဖျိလၢတၢ်ဖံးလိမၤဒိးလၢထံဂုၤကီၢ်ဂၤမ့ၢ်ဂ့ၤ, လၢတၢ်လဲၤဖံးလဲၤမၤမ့ၢ်ဂ့ၤ ကအိၣ်စ့ၢ်ကီးဝဲဒၣ်န့ၣ်လီၤ. လီၤလီၤဆီဆီ ပတၢ်အိၣ်သ့ၣ်နီၣ်ဆၢဆၢဘၣ်စ့ၢ်ကီးဒံး ပဒီပုၢ်ဝဲၢ်သူၣ်စၢ်သးဘီၣ် လၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်, လၢအကျါပပုၢ်ဒ့ခွါအဲၣ်ထူထံးတီနံစ့ၢ်ကီး, အဝဲဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ် ခီဖျိလၢခီၣ်တၢ်မၤတံာ်တာ်အံၤဒုဒီးယံာ်လံ ဒီးပထံၣ်ဘၣ်စ့ၢ်ကီးလၢအဝဲနီၢ်ကစၢ်ဒၣ်ဝဲဒီးဟးဝဲသ့ထီၣ်တဆဲးဘၣ်တဆဲးလံ အဃိသတးဒီးပစံးဘျုးကစၢ်ယွၤဒိၣ်မး ခါဆူညါကစၢ်ယွၤကဆိၣ်ဂ့ၤဘၣ်ဒံးအီၤ, အဒိၣ်ကတၢၢ်ကစၢ်ယွၤကမၤဘျါန့ၢ်က့ၤခီၣ် လၢအဝဲဘၣ်လဲၤခီဖျိကွၢ်ဆၢၣ်မဲာ်ဝဲအံၤကသ့န့ၣ်အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီးဒံးပပုၢ်ဒ့မုၣ်ကလုာ်မုၣ်အနီၢ်ကစၢ်ဒၣ်ဝဲန့ၣ်တက့ၢ်. တၢ်ဆူးတၢ်ဆါလၢဘၣ်ဟဲခီဖျိကွၢ်ဆၢၣ်မဲာ်ဒုဒီးအိၣ်ဝဲဒၣ် 6 နံၣ်လံ. သနာ်က့ဒီးကစၢ်ဧၢ မ့မ့ၢ်လၢပဝဲပှၤကညီပမဲာ်အတၢ်ထံၣ်ဒုဒီး တၢ်တသ့ဒီးပှၤအိၣ်လီၤ. သနာ်က့ဒီးတၢ်တသ့ဒီးနၤဒုဒီးတအိၣ်ဘၣ်န့ၣ် နကလုၢ်ကထါတၢ်မ့ၢ်တၢ်တီတဲဝဲဘၣ်ပှၤ. အဃိသတးဒီးဆိၣ်ဂ့ၤပပုၢ်ဒ့မုၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့ဒီးအကြၢးဒီးအီၤ, နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒုဒီးမၤတံာ်တာ်အီၤအါမးလီၤ. အဃိသတးဒီးဆိၣ်ဂ့ၤဘၣ်ဒံးအီၤ အဒိၣ်ကတၢၢ်ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါက့ၤဝဲကသ့ဒၣ်အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပတၢ်အိၣ်သ့ၣ်နီၣ်ဆၢဆၢဘၣ်စ့ၢ်ကီးဒံးပဒီပုၢ်ဝဲၢ်သူၣ်စၢ်သးဘီၣ်တနီၤ လၢအဝဲသ့ၣ်တဖၣ်ဘၣ်အိၣ်ဒံးလၢတၢ်စၢဃာ်အပူၤ လၢသံဧိၤဂာ်ဧိၤမ့ၢ်ဂ့ၤ, ဒ်န့ၣ်အသိးကသံၣ်ကသီသ့ၣ်တဖၣ်မ့ၢ်ဂ့ၤ, အတၢ်စၢဃာ်သ့ၣ်တဖၣ်လၢ gap အတၢ်လိာ်ကွဲသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးပဒီပုၢ်ဝဲၢ်လၢဘၣ်တၢ်စၢဃာ်အီၤလၢတၢ်သ့ၣ်တဖၣ်အံၤ ဆိၣ်ဂ့ၤဘၣ်အီၤ, ဒီးဒုးထူၣ်ဖျဲးထီၣ်ဘၣ်အီၤ, အဒိၣ်ကတၢၢ်ဒုးအဝဲသ့ၣ်တဖၣ်ကအိၣ်စ့ၢ်ကီးဒီးသးလၢအဲၣ်ဒိးထူၣ်ဖျဲးထီၣ်က့ၤလၢ တၢ်ဝဲအံၤအပူၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံးပဒီပုၢ်ဒီဝဲၢ်သူၣ်စၢ်သးဘီၣ်တနီၤ လၢလဲၤဖံးလိမၤဒိးတၢ်လၢပှၤထံပှၤကီၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. လီၤလီၤဆီဆီလီၤ ပပုၢ်ဒ့မုၣ်သရၣ်မုၣ်ယွၤဆိၣ်ဂ့ၤဖီ, သရၣ်မုၣ်ယွၤဟ့ၣ်ဖီ, အဝဲဒုဒီးပာ်လီၤတ့ၢ်လံအသးဒီးလဲၤတ့ၢ်လံဝဲလံ. ဒ်န့ၣ်အသိး ပပုၢ်ထံမူထီၣ်ပၢမ့ၢ်ဂ့ၤ, ပပုၢ်ဒ့ခွါဘျဲစ့မူမ့ၢ်ဂ့ၤ, ဒီးဒ်န့ၣ်အသိး ပပုၢ်ဒ့ခွါဟဲဒိၣ်စိ ဘျုးဒိၣ်စိဒီးပပုၢ်ဒ့မုၣ်ဘျုးဝါဖီသ့ၣ်တဖၣ်, ပပုၢ်ဒ့ခွါဆိၣ်ကိၣ်ကိၣ်သ့ၣ်တဖၣ်ဒုဒီး အဝဲသ့ၣ်တဖၣ်ဒု လဲၤတ့ၢ်လံ, မၤလိတ့ၢ်လံ. အဃိသတးဒီးကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးသူၣ်ဘီၣ်သးစၢ်သ့ၣ်တဖၣ်အံၤန့ၣ်တက့ၢ်. မ့ၢ်အိၣ်တၢ်လီၢ်ဖဲလဲၣ်ဖဲလဲၣ်ဘၣ်ဆၣ်သနာ်က့ဒီး ကစၢ်သးဘိယွၤ မ်သုတမ့ၢ်ပှၤသ့ၣ်တဖၣ်လၢပာ်တ့ၢ်နၤတဂ့ၤ, မ့မ့ၢ်တခီကမ့ၢ်ပှၤသ့ၣ်တဖၣ် လၢအိၣ်ဒီးယွၤအသးလၢအပူၤ, ဒီးကမ့ၢ်ပှၤသ့ၣ်တဖၣ်လၢစိာ်ကစၢ်ယွၤလၢအတၢ်မူပူၤထီဘိတဘိယူၢ်ဃီကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်သးဘိယွၤဧၢ, ပတၢ်သ့ၣ်နီၣ်ဆၢဆၢဘၣ်စ့ၢ်ကီးဒံးသူၣ်ဘီၣ်သးစၢ်သ့ၣ်တဖၣ်တနီၤ လၢကဘၣ်ဖံးမၤတၢ်လၢပှၤထံပှၤကီၢ် လၢပှၤဟံၣ်ပှၤဃီအိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဒ်နီၢ်ဂၤဒဲးန့ၣ်တက့ၢ်. လီၤလီၤဆီဆီလၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပထံၣ်ဘၣ်သူၣ်ဘီၣ်သးစၢ်သ့ၣ်တဖၣ် လၢမၤလၤကပီၤတ့ၢ်လံနၤ ခီဖျိလၢတၢ်လၢ်လၢနဟ့ၣ်န့ၢ်သးအီၤ တနီၤလၢတၢ်ဒ့တၢ်အူ တနီၤလၢတၢ်သးဝံၣ်စံးထီၣ်ပတြၢၤယွၤလီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်ကိးဒ်နီၢ်ဂၤဒဲးန့ၣ်တက့ၢ်. အဝဲသ့ၣ်တဖၣ်ဒုဒီးအါဒၣ်တၢ်တက့ၢ် မ့ၢ်ပှၤမၤလိတၢ်ဖိလီၤ. အဃိသတးဒီးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဒိၣ်ကတၢၢ်ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ လၢဟဲခီဖျိသးလၢနၤန့ၣ်တက့ၢ်. ဆိၣ်ဂ့ၤဘၣ်ပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်ကိးဒ်နီၢ်ဂၤဒဲးန့ၣ်တက့ၢ်. ဒ်အိၣ်ဒီးတၢ်တိာ်တၢ်မုၢ်လၢ်အသိး ကလဲၤခီဖျိကွၢ်ဆၢၣ်မဲာ်တၢ် အကလုာ်ကလုာ်ဘၣ်ဆၣ်သနာ်က့ဒီး မ်ကမ့ၢ်ပှၤသ့ၣ်တဖၣ်လၢကွၢ်တၢ်စုဖီတၢၣ်လိၤလိၤ သုတလီၤဆူလီၤပျ့ၤကွံာ်လၢကျဲနီတဂၤတဂ့ၤ, ဒ်အိၣ်ဒီးတၢ်တိာ်တၢ်မုၢ်လၢ်အသိး ကမၤနၢၤဘၣ်တၢ်အဂီၢ်စ့ၢ်ကီး, ပၢ်ယွၤဧၢ, ဆိၣ်ဂ့ၤအီၤအဒိၣ်ကတၢၢ် အဝဲသ့ၣ်တဖၣ်ကအိၣ်ဒီးတၢ်ပာ်စီဆှံယွၤ လၢအသးကံၢ်ပူၤတဘိယူၢ်ဃီကသ့ဝဲဒၣ်အဂီၢ်န့ၣ် ဝံသးစူၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပသးအိၣ်သ့ၣ်နီၣ်ဆၢဆၢဘၣ်စ့ၢ်ကီး ဒ်ပမိၢ်ပိာ်မုၣ်ဝဲၤကျိၤ, ပှၤလၢအတီခိၣ်ရိၣ်မဲဒ်ဒီး ပဝဲၢ်မုၣ်သရၣ်မုၣ်ဟဲဆၢမ့ၢ်ဂ့ၤ, ပဝဲၢ်မုၣ်သရၣ်မုၣ်မိၢ်လ့မ့ၢ်ဂ့ၤ, ပဝဲၢ်မုၣ်သရၣ်မုၣ်ထံဆၢမ့ၢ်ဂ့ၤလီၤ. အဝဲသ့ၣ်တဖၣ်ဒ်ဒီးတီခိၣ်ရိၣ်မဲတ့ၢ်လံဝဲ, ဒီးမၤသကိးတ့ၢ်လံတၢ်ဃုာ်ဒီးပမိၢ်ပိာ်မုၣ်ကရၢသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဒိၣ်ကတၢၢ်, ပကရၢတဖုညါအံၤအတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီး ပၢ်ယွၤကဆိၣ်ဂ့ၤ, ပၢ်ယွၤကဟ့ၣ်ကူၣ်နဲၣ်ကျဲဘၣ်ဒံးအီၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီးဒ်ပခးတၢ်ဝဲၤကျိၤ, ပှၤလၢဟ့ၣ်လီၤသး တီၤဘျီသရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ခးတၢ်သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤဘၣ်ဒံးအီၤ, ကစၢ်သးဘိယွၤဧၢ, ပကွၢ်က့ၤခးတၢ်ဝဲၤကျိၤဒ်ဒီးမ့ၢ်တၢ်ဂံၢ်ခီၣ်ထံး လၢပှၤကညီတဂၤကဒိၣ်ထီၣ်အဂီၢ်စ့ၢ်ကီးန့ၣ်လီၤ. ပှၤကညီတဂၤအတၢ်အိၣ်မူကဒိၣ်ထီၣ်အဂီၢ် နီၢ်သးတၢ်သူၣ်လီၤသးစ့ၢ်ကီး မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မး, အဃိသတးဒီးဆိၣ်ဂ့ၤဒံး သရၣ်သရၣ်မုၣ် လၢဟံးစုနဲၣ်ကျဲဝဲဒၣ် ဖိဒံဖိသၣ်သ့ၣ်တဖၣ်အံၤအတၢ်ဒိၣ်ထီၣ်သ့ၣ်တဖၣ်စ့ၢ်ကီး, ပၢ်ယွၤကဆိၣ်ဂ့ၤအီၤ အဒိၣ်ကတၢၢ် လၢအဝဲသ့ၣ်တဖၣ်အတၢ်ဒိၣ်ထီၣ်အပူၤအံၤစ့ၢ်ကီး, တၢ်လၢကဘၣ်မၤန့ၢ်ဝဲအဒိၣ်ကတၢၢ် ကမၤန့ၢ်ကစၢ်ယွၤလၢအတၢ်အိၣ်မူအပူၤ လီၤတံၢ်လီၤဆဲးအဂီၢ် ကအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤန့ၣ်, ပၢ်ယွၤဧၢ, ဝံသးစူၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသးအိၣ်သ့ၣ်နီၣ်ဆၢဆၢအဖိမုၣ်ဖိခွါသ့ၣ်တဖၣ် ကတီၢ်ဒီးနၣ်ရံၣ်ခဲအံၤဒုဒီး အိၣ်ဝဲဒၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤအါမးလီၤ. လၢအကျါဒုဒီး ပဒီပုၢ်ဝဲၢ်မုၣ်တမိၢ်မိၢ်အဖိဒိၣ်ခွါလၢအမ့ၢ်ဝဲဒၣ် စီၤမၠးန့ၢ်စ့လီၤ. အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤလီၤ. ပၢ်ယွၤကဆိၣ်ဂ့ၤဘၣ်ဒံးအီၤ, ဆၢကတီၢ်ခဲအံၤသွေးလွန်တုပ်ကွေးသ့ၣ်တဖၣ်ဒီးဟဲပၢၢ်ထီၣ်ကဒီးလံ. ဖိခွါလၢဘၣ်ကွၢ်ဆၢၣ်မဲာ်ဒီးသွေးလွန်တုပ်ကွေးတၢ်ဆူးတၢ်ဆါအံၤစ့ၢ်ကီး, ပၢ်ယွၤကမၤဘျါဘၣ်ဒံးအီၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. အဒိၣ်ကတၢၢ်အပူၤစ့ၢ်ကီးဒီးဖိဒံဖိသၣ်အါမး လၢဘၣ်ကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်, ဒ်န့ၣ်အသိးလီၤ ပဖိမုၣ်နီၢ်အဲနၢ်, ဒီပုၢ်ဝဲၢ်မုၣ်နီၢ်အဲနၢ်ထူအဖိမုၣ်လၢအမ့ၢ်ဝဲဒၣ် နီၢ်ကၠူရံၣ်အဲနၢ်ထူစ့ၢ်ကီး, အဝဲဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်လီၤ. ပသ့ၣ်ညါလၢပညါနီၢ်အဲနၢ်ထူဒုဒီးအဝဲအိၣ်စ့ၢ်ကီးဒီး သူဝဲအါနဲအတၢ်ဆူးတၢ်ဆါအဃိသတးဒီး လၢအဖိမုၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်ဒ်ဒီးကဘၣ်တြီတၢ်သွံၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်ယွၤဧၢ, ပမ့ၢ်ကွၢ်လၢပှၤကညီအမဲာ်ဒုဒီးတကၢကီၢ်ဒီးဖိသၣ်တဂၤအံၤအတၢ်ဆူးတၢ်ဆါဘၣ်. သနာ်က့ဒီးကစၢ်သးဘိယွၤဧၢ, အိၣ်ဃိထီၣ်န့ၢ်တၢ်ဆိၣ်ဂ့ၤကျဲလၢဖိမုၣ်ဖိအံၤအဂီၢ်, ဃုာ်ဒီးပှၤဘၣ်ဆူးဘၣ်ဆါလၢအဂၤဖိဒံဖိသၣ်သ့ၣ်တဖၣ်, တနီၤဒုဒီး ဒိၣ်ထီၣ်လံဟးဝဲတသ့ကအိၣ်, တနီၤဒုကတိၤတၢ်တသ့ကအိၣ်, ဒီးတနီၤဒုဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်အကလုာ်ကလုာ်မံၤမံၤဒုဒီးကအိၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပသးအိၣ်ဆှၢဒီးဖိဒံဖိသၣ်သ့ၣ်တဖၣ်, ဆူနအိၣ်လၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ပၢ်ယွၤဧၢ, ပနာ်သပှၢ်ကတၢၢ်လၢနကဆိၣ်ဂ့ၤနကမၤဘျါအီၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဖိဒံဖိသၣ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်အံၤကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် လၢပတၢ်အိၣ်ဖှိၣ်အပူၤစ့ၢ်ကီးဒီးပပၢ်သ့ၣ်တဖၣ်လၢတၢ်ပာ်ဖှိၣ်ထီၣ်သကိးသး, ဒီးတၢ်မၤလိသကိးကစၢ်ယွၤကလုၢ်ကထါတၢ်ဘိၣ်ဘံစ့ၢ်ကီးပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢတၢ်ထုကဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပၢ်ကိးဒ်နီၢ်ဂၤဒဲး လၢမၤသကိးတ့ၢ်လံတၢ်, ကစၢ်သးဘိယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤကသ့အဂီၢ်န့ၣ် ဝံသးစူၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, တနံၤညါအံၤဒၣ်လဲာ် ပအိၣ်စ့ၢ်ကီးဒီးပတၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤ လၢဂီၤနၣ်ရံၣ် 10 ပအိၣ်စ့ၢ်ကီးဒီးဖိသၣ်တၢ်မၤလိ တၢ်သုးကျဲၤကၠီတၢ်သူၣ်ဝံၣ်သးဆၢ, ဒီးဒ်န့ၣ်အသိးပအိၣ်စ့ၢ်ကီးဒီးတနံၤညါအံၤ ဖိသၣ်တၢ်ဒ့တၢ်အူမ့ၢ်ဂ့ၤ, လၢဟါပိာ်မုၣ်ကရၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤမ့ၢ်ဂ့ၤ, ကစၢ်သးဘိယွၤကအိၣ်ဒီးပှၤ ကလဲၤတၢ်ဒီးပှၤတနံၤမုၢ်ညါအံၤအတၢ်ဖံးတၢ်မၤ, တၢ်လၢပကဘၣ်မၤဝံၤအီၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤကပၢကပၢၤန့ၢ်ပှၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးခဲမုၢ်ဆ့ၣ်စ့ၢ်ကီး ဒ်မုၢ်နံၤခီၣ်ထံးစီဆှံတနံၤအသိး ပအိၣ်စ့ၢ်ကီးဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဖၣ် လၢဂီၤတၢ်အုၣ်သး ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢကအုၣ်သး ကဟ့ၣ်ပှၤလၢတၢ်လဲၤခီဖျိ တၢ်အုၣ်သးမ့ၢ်အတီအံၤစ့ၢ်ကီး ဖှိၣ်လၢနသးမုာ်စီဆှံန့ၣ်တက့ၢ်. အဒိၣ်ကတၢၢ် တနွံညါအံၤဒၣ်လဲာ် ပကီၢ်တီအူပူၤကူလံာ်စီဆှံကၠိ အိၣ်စ့ၢ်ကီးဒီးကၠိမုၢ်နံၤ, ဒီးဒ်န့ၣ်အသိးပသရၣ်မုၣ်ဃုာ်ဒီးပဒီပုၢ်ဝဲၢ်တနီၤ အဝဲသ့ၣ်တဖၣ်ဒ်ပာ်လီၤအသးလၢကဟဲဒီးရ့လိာ်မုာ်လိာ်သကိးသးဒီးမိၢ်တၢ်အိၣ်ဖှိၣ်အသိး, ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်မုၣ်ဒီးဖိလံၤသ့ၣ်တဖၣ် ကဟဲဘၣ်ဝဲဂ့ၤဂ့ၤဘၣ်ဘၣ်အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပကွၢ်ကဒါက့ၤပမိၢ် ဒီပုၢ်ဝဲၢ်လံာ်စီဆှံကၠိဒုဒီးစးထီၣ်တ့ၢ်လံဝဲလံ. ကစၢ်သးဘိယွၤကဆိၣ်ဂ့ၤက့ၤ ပမိၢ်ပၢ်ခိၣ်နၢ်လၢအတီခိၣ်ရိၣ်မဲလၢပကၠိတဖျၢၣ်ညါအံၤအဂီၢ်, ဒီးကဘၣ်သိၣ်လိနဲၣ်ယုၢ်တၢ်သ့ၣ်တဖၣ်မ့ၢ်ဂ့ၤ, ကၠိဖိမုၣ်ခွါလၢဟဲတ့ၢ်လံလၢတၢ်ဖံးလိမၤဒိးသ့ၣ်တဖၣ်အဂီၢ်မ့ၢ်ဂ့ၤ, ဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီး မုၢ်ထူၣ်တၢ်ဘူၣ်တၢ်ဘါမ့ၢ်ဂ့ၤ, လၢ ဟါကျဲးစၢးကရၢတၢ်ဘူၣ်တၢ်ဘါမ့ၢ်ဂ့ၤ, ပာ်တၢ်မၤလိလံာ်စီဆှံမ့ၢ်ဂ့ၤ, ကစၢ်သးဘိယွၤဧၢ, အိၣ်စ့ၢ်ကီးဒံးဒီးတၢ်လဲၤဘါသကိးယွၤလၢတၢ်မၢလီၤလီၤ. ဒီးတနံၤကျၢၤညါတၢ်ရဲၣ်တၢ်ကျဲၤဒုဒီး ပအးလီၤလၢနစုပူၤလီၤ. ပနာ်သပှၢ်ကတၢၢ်လီၤ. မ့ၢ်တုၤလၢနအိၣ်ဒုဒီး နမၤတၢ်သ့လၢဟီၣ်ခိၣ်သရၣ်ဒီးဆိၣ်ဂ့ၤ ခဲမုၢ်ဆ့ၣ်အတၢ်ရဲၣ်တၢ်ကျဲၤမ့ၢ်ဂ့ၤ, တနံၤညါအံၤအတၢ်ရဲၣ်တၢ်ကျဲၤလၢကဘၣ်တၢ်မၤအီၤမ့ၢ်ဂ့ၤ, ခဲလၢာ်စ့ၢ်ကီးန့ၣ်တက့ၢ်. ပကွၢ်ကဒါက့ၤ ပမိၢ်ခရံာ်တၢ်အိၣ်ဖှိၣ် ပအိၣ်စ့ၢ်ကီးဒီးတၢ်မၢလီၤလၢအဘူးကတၢၢ်ဒီးပှၤလၢအမ့ၢ်အူယံာ်ဒီးစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပသရၣ်သရၣ်မုၣ်လၢလဲၤဟ့ၣ်လီၤသးသ့ၣ်တဖၣ် ပတံၤဒဲမ့ၢ်ဂ့ၤ, ပနီသရၣ်မုၣ်အါမုၢ်ဒီးဟံၣ်ဖိဃီဖိဒူၣ်ဖိထၢဖိမ့ၢ်ဂ့ၤ, ပသရၣ်မုၣ်ခွံဆၢခုၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အီၤန့ၣ်တက့ၢ်. အဒိၣ်ကတၢၢ် ဆိၣ်ဂ့ၤဘၣ်စ့ၢ်ကီးဒ်ဟံၣ်ဖိဃီဖိဒူၣ်ဖိထၢဖိလၢအိၣ်ဖဲန့ၣ်သ့ၣ်တဖၣ်, ပသ့ၣ်ညါဘၣ်လၢအဝဲသ့ၣ်တဖၣ် အိၣ်ဒီးတၢ်သူၣ်စူၤသးဂဲၤဒိၣ်မး လၢတၢ်ဘူၣ်ထီၣ်ဘါထီၣ်အဆၢကတီၢ် ပထံၣ်ဘၣ်အီၤဒီးကဲထီၣ်တၢ်သးခုလၢပဂီၢ်ဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ဒံး ဖိဒံဖိသၣ်လၢတီဘျီကၠိသ့ၣ်တဖၣ်မ့ၢ်ဂ့ၤ, ဖိဒံဖိသၣ်လၢတနွံဘၣ်တနွံမၤလိဝဲဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီမ့ၢ်ဂ့ၤ, အဝဲသ့ၣ်ဒုဒီးတမ့ၢ် ပှၤလၢကလုာ်ဒ်သိးပှၤဘၣ်သနာ်က့ဒီးကျဲးစၢးဝဲဒိၣ်မးလီၤ. ပစံးဘျုးနၤဒိၣ်မးလီၤ ကစၢ်သးဘိယွၤဧၢ, ခီဖျိနမၤတၢ်လၢပဂီၢ်န့ၣ်လီၤ. ဆိၣ်ဂ့ၤပတၢ်မၢလီၤတတီၤညါအံၤ မုၢ်တနံၤတၢ်မူထီၣ်ဂဲၤထီၣ်ကမၤအသး, ဒီးအဒိၣ်ကတၢၢ် ပကထံၣ်ဘၣ်ပှၤစူၢ်က့ၤနာ်က့ၤတၢ်လၢ ဟဲပၢၢ်ထီၣ်ဝဲဒၣ်အါအါဂီၢ်ဂီၢ်သ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ဒုဒီးဆိၣ်ဂ့ၤခိၣ်နၢ်လၢဟ့ၣ်လီၤသးကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပဝဲတဂၤဘၣ်တဂၤ ပကအိၣ်စ့ၢ်ကီးဒီး ပတၢ်မုၢ်လၢ် ပတၢ်တိာ်ပာ်သ့ၣ်တဖၣ်စ့ၢ်ကီးန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပတၢ်ဘူၣ်သကိးဘါသကိးယွၤ ပအိၣ်လၢဆဲးကျိးန့ၢ်တီပူၤစ့ၢ်ကီးအိၣ်, ပအိၣ်လၢတၢ်လံာ်စီဆှံပူၤစ့ၢ်ကီးအိၣ်လီၤ. တဂၤလၢပလီၢ်ပကျဲပသနၢၣ်ဒၣ်ဝဲ ကစၢ်သးဘိယွၤဧၢ, ဆိၣ်ဂ့ၤပှၤကိးဒ်နီၢ်ဂၤဒဲးန့ၣ်တက့ၢ်. ပသးအိၣ်သ့ၣ်နီၣ်ဆၢဆၢဘၣ်စ့ၢ်ကီးဒံး မိၢ်ပၢ်ခိၣ်နၢ်ဒီပုၢ်ဒီဝဲၢ် လၢဘူၣ်သကိးဘါသကိးယွၤလၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ, လၢတၢ်လံာ်စီဆှံပူၤမ့ၢ်ဂ့ၤ, လၢဆဲးကျိးန့ၢ်တီမ့ၢ်ဂ့ၤ, ကအိၣ်စ့ၢ်ကီးဒီးအတၢ်လိၣ်တၢ်မိၣ်န့ၢ်သးလီသ့ၣ်တဖၣ် လၢပတထံၣ်ပတသ့ၣ်ညါကအိၣ်စ့ၢ်ကီးန့ၣ်လီၤ. ဝံသးစူၤဆိၣ်ဂ့ၤမၤလၢမၤပှဲၤန့ၢ်အီၤကိးဒ်နီၢ်ဂၤဒဲးန့ၣ်တက့ၢ်. တနီၤဒၣ်လဲာ် ခီဖျိလၢတနံၤညါအံၤဒီးတနံၤညါ အဝဲသ့ၣ်တဖၣ်အတၢ်ဖံးတၢ်မၤပူၤဒီးဟဲက့ၤဒီးအိၣ်ဘှံးအိၣ်သါ, ဒီးဖဲလၢတၢ်ဘူၣ်သကိးဘါသကိးဝံၤဒီးကဘၣ်နုာ်လီၤဆူတၢ်မံတၢ်ဂဲၤအပူၤ, ဒီးတနီၤဒၣ်လဲာ် ခီဖျိလၢပမံဒီးပပၢၢ်ထီၣ်ဘၣ်တ့ၢ်လံဝဲဂ့ၤဂ့ၤဘၣ်ဘၣ်, ဒီးပဘူၣ်သကိးဘါသကိးယွၤဝံၤဒီး ပကလဲၤသကိးဆူတဂၤလၢပလီၢ်ပကျဲပသနၢၣ်ဒၣ်ပဝဲလၢပတၢ်ဖံးတၢ်မၤကအိၣ်စ့ၢ်ကီးန့ၣ်လီၤ. အဒိၣ်ကတၢၢ်ဒုဒီးဆိၣ်ဂ့ၤပဝဲၢ်သရၣ်ကိၣ်ၡွ့ၣ်မ့ၢ်ဂ့ၤ, ပတံၤသၣ်မ့ၢ်ဂ့ၤ ဒ်အိၣ်ဒီးအတၢ်လဲၤတၢ်က့ၤအသိး, ပၢ်ယွၤဧၢ, ဆှၢဒံးအီၤန့ၣ်တက့ၢ်. ဆိၣ်ဂ့ၤပဝဲတဂၤဘၣ်တဂၤ ပကအိၣ်ဒီးပတၢ်မိၣ်န့ၢ်သးလီသ့ၣ်တဖၣ်န့ၣ်လီၤ. ကစၢ်သးဘိယွၤဧၢ, ပတထံၣ်တုၤပကွၢ်တဖျါဘၣ် မၤလၢမၤပှဲၤန့ၢ်က့ၤပဝဲတဂၤဘၣ်တဂၤ ဒ်တၢ်ဘၣ်နသးန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီး ဆိၣ်ဂ့ၤဘၣ်စ့ၢ်ကီးဒ် ပဒီပုၢ်ဒီဝဲၢ် လၢကွၢ်ထွဲန့ၢ်ပှၤစဲးဖီကဟၣ်ဒိတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒ်န့ၢ်ပှၤတၢ်မ့ၢ်ဂ့ၤ, အဒိၣ်ကတၢၢ်ယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး ကအိၣ်ဒီးအတၢ်မိၣ်န့ၢ်သးလီသ့ၣ်တဖၣ်န့ၣ်လီၤ. ပၢ်ယွၤဧၢ, ဝံသးစူၤဆိၣ်ဂ့ၤမၤလၢမၤပှဲၤ ဒ်တၢ်ဘၣ်နသးန့ၣ်တက့ၢ်. ပဃ့သကွံာ်ကညးတၢ်လၢနၤအံၤတမ့ၢ်လၢပမံၤဒီးပတၢ်တီတၢ်လိၤပတၢ်ဂ့ၤတၢ်ဝါဘၣ်. ပဃ့သကွံာ်ကညးနၤအံၤထဲဒၣ်လၢနဖိခွါကစၢ်ယ့ၣ်ၡူးခရံာ်အမံၤလီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်တသီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆိနၢ်ပၢၢ်သး ကကျဲၤထီၣ်မဲာ်, လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တဲလီၤက ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, ဒီးအတၢ်ဂၢၢ်တၢ်ကျၢၤလၢတနံၤညါအံၤဒုးဂၢၢ်ဒုးကျၢၤပှၤလၢပကအိၣ်လၢအပူၤ, ကစၢ်ကဒုးလၢထီၣ်ပှဲၤဒီးတနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်မဲာ်ညါအဆိကတၢၢ် ဒုးကမၤဖှံထီၣ်က့ၤတၢ်ဝံတၢ်ယိး တၢ်ကီတၢ်ခဲ တၢ်ကိၢ်တၢ်ဂီၤ, ဒီးကစၢ်ကဟ့ၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးတနံၤညါလီၤလီၤဆီဆီ ကစၢ်ဖိခွါလၢချုးန့ၣ် နံၤဖျၢၣ်ဆၢက့ၤ, ဃုာ်ဒီးအမါသးဘိ ဒီးဃုာ်ဒီးဖိခွါဖိ, ဒီးကလီၤဘၣ်စ့ၢ်ကီးလၢ သးစၢ်တၢ်အိၣ်ဖှိၣ်သရၣ် ဒီးသူၣ်စၢ်သးဘီၣ်လၢတနံၤညါအံၤမၤသကိးတၢ်ကိးဂၤဒဲး, သရၣ်လၢဟ့ၣ်ခီဟ့ၣ်နီၤ ကစၢ်အကထါလၢတနံၤညါအံၤတၢ်လဲၤတၢ်က့ၤ, ဃုာ်ဒီးသရၣ်မုၣ်လၢဘါထုကဖၣ်, ပဝဲကစၢ်ဖိမုၣ်ဖိခွါလၢအိၣ်လၢကစၢ်မဲာ်ညါလၢဘူၣ်သကိးဘါသကိးလၢတၢ်လီၢ်တတီၤအံၤ, လၢသရိာ်စိမိၤပူၤ Zoom meeting, Facebook Live Stream, YouTube ကိးဂၤဒဲး, ဃုာ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်ကိးဒံနီၢ်ဂၤဒဲးအလိၤ, ယွၤအတၢ်ပၢတၢ်ဆှၢတၢ်ခူဘံၣ်ကယာ်ဘၢကလီၤဘၣ်လၢထံကီၢ်တဘ့ၣ် ဃုာ်ဒီးပှၤလၢအဘၣ်ထွဲအဒူၣ်တၢ် ကစၢ်ကဒုးမၤလၢာ်က့ၤကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤနံၤတၢ်လဲၤလၢကစၢ်တၢ်နဲၣ်ပှၤကျဲကိးဒံနီၢ်ဂၤဒဲး တၢ်အိၣ်မူလၢပၢၢ်ဒံးထံ ဘၣ်ဘျုးဘၣ်ဆိၣ်ဂ့ၤ ကလံၤဒံးမဲာ်အသိး အါန့ၢ်ဒံးတၢ်ခဲလၢာ်လၢယွၤအတၢ်ဆိၣ်ဂ့ၤအံၤ မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ မ့ၣ်. ကစၢ်ဟ့ၣ်ပှၤမုၢ်နံၤသီတနံၤ Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုးတၢ်ဖှိၣ်.